ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤနီၤ. ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ. အဝဲတဲဒၣ် ယတနၢ်ပၢၢ်ဘၣ်ဒ်. ဟါလၢအဂ့ၤနီၤ, ဟါလၢအဂ့ၤ. ဂီၤလၢအဂ့ၤ နီၢ်မူ thank you ဂီၤလၢအဂ့ၤ. အဝဲဒ့မုၣ် နမ့ၢ် use Zelle န့ၣ် နဆှၢန့ၣ် နဆှၢလၢ Facebook နာ်က့န့ၣ်, ဘၣ်ဒုးန့ၣ် နဆှၢလၢ Cash App သ့ၣ်န့ၣ်, ဘျီ whatever you, how you wanna send, okay? Let me know, I send you my information. Thank you. ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ ကိးဂၤဒဲး အိၣ်ဆူၣ်အိၣ်ချ့, ယွၤဆိၣ်ဂ့ၤယပှၤကလုာ် ယပှၤကညီလၢထံလီၢ်ကီၢ်ပူၤ ထံချၢကီၢ်ချၢကိးဂၤဒဲးနီၤ. တဟါညါအံၤန့ၣ် စကဲမူခဲတဲဝဲဒၣ်ဘၣ်ဃးဒီးတၢ်ဂ့ၢ်တၢ်ကျိၤတဆံးတက့ၢ် လၢတၢ်အိၣ်သးမ့ၢ်နီၤ. စကဲမူဟဲတဲတၢ်ကစီၣ်န့ၣ် တမ့ၢ်လၢစကဲမူဟဲတဲဆါအပှၤကလုာ်လၢဒုးတၢ်သ့ၣ်တဖၣ်န့ၣ်ဘၣ်. တၢ်တခါန့ၣ်န့ၣ် သုကဘၣ်သ့ၣ်ညါပဲာ်ထံနီၤဖးနီၤ. စကဲမူဟဲတဲဝဲဒၣ်တၢ်ခဲခဲန့ၣ် ခီဖျိလၢသုးမုၢ်သံၣ်ဘိသ့ၣ်တဖၣ်န့ၣ် ဒုးတၢ်န့ၣ် မၤလၢအဂ့ၤကတၢၢ်လံ ဟ့ၣ်လီၤသးသမူလံ ဟ့ၣ်လီၤတၢ်ဆၢကတီၢ်လံ. နီၢ်နီၢ် ဂီၤလၢအဂ့ၤ thank you ဂီၤလၢအဂ့ၤ. ဘၣ်ဆၣ်သနာ်က့လၢအဝဲသ့ၣ်ဟ့ၣ်လီၤတၢ်ဆၢကတီၢ် ဟ့ၣ်လီၤဟံၣ်ဖိဃီဖိတၢ်ကီတၢ်ခဲခဲလၢာ်ခဲဆ့လံအဖီခိၣ်န့ၣ် ဘၣ်မ ပတအဲၣ်ဒိးလၢလဲၤလၢတၢ်ကလီကလီ ဒ်သိးဒီးအဝဲသ့ၣ်မိၣ်န့ၢ်သးလီတၢ် တၢ်သူၣ်ဆူၣ်သးဂဲၤအဖီခိၣ်န့ၣ် ဒ်သိးတကဲထီၣ်တၢ်သူၣ်ဟးဂီၤသးဟးဂီၤဘၣ်န့ၣ် စကဲမူန့ၣ် ဟဲတဲဒၣ်တၢ်အိၣ်သးလၢလၢထံ အဝဲဒၣ်တၢ်ဒုးတၢ်ယၤဒီး အဝဲဒၣ်ခိၣ်နၢ်သ့ၣ်တဖၣ်တၢ်ဟူးတၢ်ဂဲၤန့ၣ်လီၤ. ကနၣ်မ့ၢ်ထံနီၤ ဘၣ်န့ၣ် တလိၣ်ဟဲထီဒါယၤဒီဒူၣ်ဒီထၢတဂ့ၤနီၤ. ယတၢ်ဆၢကတီၢ်တအိၣ်လၢယကထီဒါနသုဘၣ်. သုဟဲထီဒါယၤဒွံးနာ်က့န့ၣ် ယက့ၤကွၢ်ဝဲဒၣ်သု background သု history န့ၣ်မး, သုတၢ်မၤကဲဘျုးကဲဖှိၣ်သုးမုၢ်သံၣ်ဘိတအိၣ်ဘၣ်. ဒီးတနီၤနီၤခီဒ်န့ၣ် တဲအဝဲပာ်သးလၢအထီဒါဝဲဒၣ်ကီၢ်သူလ့ၤအသုးမုၢ်ဒိၣ် KTLA လီၤ. မ့မ့ၢ်လၢ KNLA တကပၤတၢ်လိၣ်ဘၣ်ခီဒ်န့ၣ် တထံၣ်လၢဖံးစံဝဲဒၣ်န့ၢ်ဝဲဒၣ်က့ၤဘၣ်, ဒီးဆီၣ်ထွဲမၤစၢၤဝဲက့ၤဘၣ်, လီၤဆီဒၣ်တၢ်လၢပှၤကညီလၢအါထီၣ်ကိာ်ပူၤဖးလဲၢ်ဖးလဲၢ်ဘီဒီး မၤအသးဒ်သိးလၢသ့ၣ်ညါတၢ်လိၤလိၤ တၢ်သ့ၣ်ညါအိၣ်လိၤလိၤ တၢ်နၢ်ပၢၢ်အိၣ်လိၤလိၤလၢ အတပှဲၤထီၣ်ပိာ်ပူၤဘၣ်တဒူၣ်န့ၣ်မ့ၢ်နီၤ. အဃိသတးန့ၣ် ယအဲၣ်ဒိးတဲနသုလၢ တၢ်လၢစကဲမူတဲဒၣ်ခဲခဲအံၤန့ၣ် တတဲဆါဝဲဒၣ်တၢ်ပှၤပာ်ပှၤပၢၢ်ဆၢတၢ် အဝဲလီၤလီၤဆီဆီနီတဒူၣ်ဒူၣ်ဘၣ်. ကနၣ်မ့ၢ်ထံ ယတဲဒၣ်ဝဲအံၤန့ၣ် တဲဒ်သိးဒီးလၢယပှၤကလုာ်န့ၣ် သုတဘၣ်ကဲကုၢ်လဲၣ်တဂ့ၤ. တၢ်ဒုးလၢပဒုးတဘျီအံၤန့ၣ် ကကဲထီၣ်က့ၤတၢ်လၢအလီၢ်ခံကတၢၢ်တဘျီအဃိသတးန့ၣ် စကဲမူဟဲတဲတၢ်ကစီၣ်ဒီးမၤလၢာ်ဂီၤတၢ်ဆၢကတီၢ်လီၤ. သုဆိကမိၣ်လၢစကဲမူမၤအီၣ်ဒၣ် YouTube ကိးတဂ့ၤ. ယတမၤ YouTube ဘၣ်နာ်က့န့ၣ် ယလုၢ်လီၤယသးသမူန့ၣ်လီၤ. ယဟဲအိၣ်လၢကီၢ်ချၢ ယဟဲအိၣ်လၢကီၢ်ချၢအနံၣ်န့ၣ် အဝဲဒၣ် 19 နံၣ်, ယတဲတၢ်ကစီၣ်န့ၣ် 2 နံၣ်, လၢအပူၤကွံာ် 17 နံၣ်န့ၣ် စကဲမူစိလီၤခိၣ်မၤတၢ်မၤ အဝဲဒၣ်ပှ့ၤဟံၣ်ပှ့ၤဃီပှ့ၤကါပှ့ၤမတၤဒုခဲလၢာ်ခဲဆ့န့ၣ် အတမ့ၢ်လၢ YouTube က့ Facebook က့ဘၣ်. နၢ်ဟူဧါ. အဃိသတးန့ၣ် တၢ်လၢပကဲထီၣ်ပှၤကညီန့ၣ် ပတၢ်ဖံးတၢ်မၤမ့ၢ်အိၣ်န့ၣ် ပမၤတၢ်သ့ကိးမံၤဒဲးလီၤ. အဃိသတးန့ၣ် ခီဖျိလၢပဟဲတဲဒၣ်ကဲဘျီ သုဆိကမိၣ်လၢပဟဲတဲအီၣ် social media က့ မတၤဒုလဲၣ် မတၤဒုလဲၣ် သုတဘၣ်လိၣ်ဆိကမိၣ်ဒ်န့ၣ်ဘၣ်. သုမ့ၢ်ဆိကမိၣ်နာ်က့တကမၣ်ဘၣ်. အဘၣ်လဲၣ်. ခဲခဲအံၤန့ၣ် ပတဲဒီးပအီၣ်လီၤ ပတဲဒီးမၤစၢၤလီၤ မ့ၢ်ဧါ. တၢ်မ့ၢ်သးမ့ၢ်လၢတဲဘၣ်တၢ်ကစီၣ် ဟးတဲကြီတၢ်ကစီၣ်မးလုၢ်လီၤအသးသမူန့ၣ်ဒုး စကဲမူတပာ်ဘၣ်မ့ၢ်နီၤ. အဃိန့ၣ် အဲၣ်ဒိးတဲသုတခါ ယဲတဲဒၣ်အံၤန့ၣ် တၢ်မိၣ်န့ၢ်သးလီန့ၣ် လၢယပှၤကလုာ်သ့ၣ်တဖၣ်န့ၣ် သုတဘၣ်တၢ်လံၣ်ခံဘျီတဘျီတဂ့ၤ. သုက့ၤကွၢ်က့ၤဒၣ်ကွဲၤထူဝ့အတၢ်အိၣ်သးန့ၣ် ကွဲၤထူဝ့အတၢ်ဒုးတၢ်ယၤလၢတဘျီညါ ကွဲၤထူဝ့ရဲၣ်ကျဲၤမတၤဒ်လဲၣ်ဟါ. ကွဲၤထူဝ့လီၤတိာ်သံဝဲန့ၣ်န့ၣ် အတကျၢၢ်သံတၢ်နီတမံၤမံၤဘၣ် ဟဲမၤဟးဂီၤဝဲဒၣ်ပဝဲဒၣ်ကီၢ်သူလ့ၤဖိသ့ၣ်တဖၣ် ဟဲမၤလီၤမုၢ်လီၤဖးပခိၣ်ပနၢ်လၢအဂ့ၤသ့ၣ်တဖၣ် ဟဲတူၢ်ဘျီၣ်ဝဲဒၣ်အမဲာ်သၣ်ချံလၢကျိၣ်စ့ ဟဲသံးလီၤဝဲဒၣ်အဝဲဒၣ် အခိၣ်နူာ်ကိးပူၤလၢတၢ်တဂ့ၤတၢ်တဝၢ်ဘျီဒ်န့ၣ် အတၢ်အနါထီၣ်မတၤဒုထီၣ်ကသိးအကစၢ်အဃိသတးန့ၣ် ပပှၤကလုာ်ခိၣ်နၢ်သ့ၣ်တဖၣ်အံၤန့ၣ် ကဲထီၣ်က့ၤဒၣ်နါထံဧၢ, မၤနၢၤက့ၤအကစၢ်ထံဖိကီၢ်ဖိကမျၢၢ် လၢမတၤတဂၤအဃိလဲၣ် ခီဖျိလၢအဝဲသ့ၣ်တၢ်အိၣ်မူတဂ့ၤဘၣ်အဃိသတးန့ၣ် ဟဲ pass ဟဲကနီၤလီၤခီလီၤဝဲဒၣ် ဟဲနီၤလီၤခီလီၤက့ၤဝဲဒၣ်လၢပပှၤကလုာ်လၢမၤတၢ်တီတၢ်လိၤသ့ၣ်တဖၣ်အကျါအဃိသတးန့ၣ် စကဲမူဘၣ်ဟဲတဲတၢ်လီၤ. နဟါ အဃိန့ၣ်ဒီးပှၤကညီလၢမ့ၢ်ဘၣ်သးဟဲထီဒါဘၣ်သးယၤမ့ၢ်ဂ့ၤ ထီဒါခီထီဒါတုၤလၢသု ထီဒါတုၤလၢဝဲဒၣ်သုကိးတန့ၢ်သၣ်ဖျိးထီၣ် ထီဒါတုၤလၢခဲစၢအီၣ်သံသု နဟါ အစကဲမူတခဲသုတၢ်နီတမံၤမံၤဘၣ်. တၢ်လၢတၢ်မ့ၢ်တၢ်တီလၢစကဲမူတဲမုာ်မုာ်မုာ်ဆါတနံၤညါန့ၣ် စကဲမူတတဲလၢတၢ်ကလီကလီဘၣ်. စကဲမူတဲလၢတၢ်ကဲဘျုးကဲဖှိၣ်အဃိသတးန့ၣ် နဟါ အအံၤန့ၣ် လီၤအဲၣ်ဖီတဲဝဲဒၣ် အဝဲဒၣ်စကဲမူလီၢ်ခံလၢ ခရဲစိလီၢ်ခံန့ၣ် မ့တမ့ၢ်လၢအဝဲအသုး အဝဲဒၣ် အခိၣ်အနၢ်မၢန့ၢ်အဝဲသ့ၣ်ဘၣ် အဝဲသ့ၣ်ကစၢ်တဲအီၤဒ်န့ၣ် တဲအီၤ YouTube ဝဲလီၤ. ဝဲဒၣ်ပှၤန့ၣ် ပခိၣ်ပနၢ်လၢကတဲပှၤလၢကဘၣ်တဲဆါတၢ်မတၤဒုမတၤဒုလဲၣ်တအိၣ်ဘၣ်. ဒီးပခိၣ်ပနၢ်နာ်က့န့ၣ် ပခိၣ်ပနၢ်န့ၣ် အိၣ်ဝဲဒၣ်လၢ DKBA PC အဝဲဒၣ် BGF KNLA KNDO အဝဲဒၣ် KTLA KNU ခဲလၢာ်ခဲဆ့န့ၣ် လၢအမၤလၢ တဲလီၤအသးလၢအမၤလၢအထံကီၢ်ဒီးပှၤကလုာ်အဂီၢ်န့ၣ် စကဲမူအခိၣ်အနၢ်ကိးဂၤဒဲးလီၤ. တၢ်သးပခိၣ်ပနၢ်လၢအမၤတၢ်မ့ၢ်တဘၣ်ဘၣ် ကဘၣ်ဒိဘၣ်ထံးက့ၤ ပကမျၢၢ်ထံဖိကီၢ်ဖိ ကဘၣ်ဒိဘၣ်ထံးက့ၤ ပသုးမုၢ်သံၣ်ဘိဒုး ပတၢ်တဲအိၣ်န့ၣ် ပကဘၣ်တဲလီၤ. ဝဲဒၣ်ပတဲဒၣ်လိၤလိၤလီၤ. တၢ်မ့ၢ်သးမ့မ့ၢ်လၢသုကဟဲမၤလၢာ်ဂီၤသုတၢ်ဆၢကတီၢ်တသီခံသီလၢစကဲမူအိၣ်န့ၣ် ဟဲမၤလၢာ်ဂီၤတၢ်ဆၢကတီၢ်တဂ့ၤ အဲၣ်ဒိးတဲသုန့ၣ် အဃိသတးန့ၣ် ဘၣ်ဃးဒီးလၢစကဲမူတဲတၢ်ကစီၣ်အဖီခိၣ် သုခဲဆိၣ်အီၤ သုခဲတဲတရီတပါအီၤ သုကမၤအီၤဖဲကမျိုးမျိုး စကဲမူ ready ထီဘိလီၤ. တၢ်လၢနမၤတၢ်လၢနထံကီၢ်ဒီးနပှၤကလုာ်အဂီၢ် နမၤတၢ်လၢနပှၤအါဂၤအဂီၢ်န့ၣ် နမ့ၢ်အိၣ်လၢသွံၣ်ကၠီ နမ့ၢ်ပျံၤတၢ်ဖုးတၢ်တလိၣ်မၤဘၣ်. ကဲသိးလၢသုဆ့ဆါမူတမီန့ၣ် လၢစကဲမူအဂီၢ် တမ့ၢ်တၢ်နီတမံၤမံၤဘၣ်. မ့ၢ်သုကတီၢ်စကဲမူလၢမတၤဒုမတၤဒုလဲၣ် သုကမၤလီၤမၢ်စကဲမူ အမ့ၢ်မတၤလဲၣ် တၢ်တဒူၣ်န့ၣ်န့ၣ် ယကတဲသု လၢယဂီၢ်န့ၣ် အဝဲကဲဒၣ်တၢ်ဂဲၤလိာ်ကွဲတခါလီၤ. အဘၣ်မတၤဒ်အဃိသတးလဲၣ်န့ၣ် ခီဖျိလၢတၢ် messenger သ့ၣ်တဖၣ် တၢ်သ့ၣ်တဖၣ်န့ၣ် ဟဲလၢယအိၣ်ကိးနံၤဒဲးကိးနၤဒဲးအဃိသတးန့ၣ် လိၣ်လိၣ်သုခဲဆ့ဆီန့ၣ် မၤလၢတၢ်နီၢ်ကီၢ်န့ၣ် ခဲခဲန့ၣ် သုကကူၣ်ယၤကျဲဘိဘိနၢ်ဟူဧါ. လၢတၢ်အီၣ်ကျါမ့ၢ်ဂ့ၤ, လၢဆ့ကူဆ့ကၤကျါမ့ၢ်ဂ့ၤ, တၢ်ခဲလၢာ်ခဲဆ့ဒီဒူၣ်ဒီထၢလီၤ. တၢ်လၢစကဲမူန့ၣ်မး အပှၤအိၣ်လၢသုကျါဧိၤ, အပှၤအိၣ်လၢအဝဲ အပှၤအိၣ်လၢတၢ်လီၢ်ဝးဝးလီၤ. မၤတခီ, သုမၤ, နသုမၤယၤကကဲန့ၣ်န့ၣ်, သုမ့ၢ်အောင်မြင်, မ့ၢ်အောင်လည်း မ့ၢ်ရှုံး, သုမ့ၢ်န့ၢ်က့ၤသုထံသုကီၢ် သုမ့ၢ်န့ၢ်က့ၤကီၢ်သူလ့ၤခီဒ်န့ၣ်မး, တလိၣ်လၢသုဘၣ်မၤယၤဘၣ်. ယကစၢၢ်လီၤယကိးလၢသုမဲာ်ညါလီၤ. ဖဲလၢယစၢၢ်လီၤယကိး ယကသါက့ၤတတိၢ်တတိၢ်တတိၢ်န့ၣ် ဂဲၤဆၢထၢၣ်ကွၢ်ယၤလၢသုမဲာ်သၣ်ချံခံတိၢ်ထံထံန့ၣ်, ကကဲန့ၣ်မ့ၢ်ကကျၢၤသးဘၣ်သုမး. အဃိန့ၣ် ဝဲန့ၣ်န့ၣ် message လၢပှၤသ့ၣ်တဖၣ်န့ၣ်အဂီၢ်လီၤ. ပတတဲမံၤအသၣ်ဘၣ်ဆၢကတီၢ်ခဲခဲအံၤ, သုတဘၣ်လီၤဆိကမိၣ်လၢသုတၢ်ရဲၣ်တၢ်ကျဲၤ သုမၤမတၤဒ်မၤမတၤဒ်န့ၣ် တတုၤလၢစကဲမူအိၣ်ဘၣ်တဂ့ၤ. အဃိသတးန့ၣ် မုၢ်မဆါတနံၤညါ စကဲမူကဂဲၤဆၢထၢၣ်တဲတၢ်မ့ၢ်တၢ်တီကိးနံၤဒဲးလီၤ. သုကနၣ်မ့ၢ်တမုာ်ဘၣ်နာ်က့ ယမၤတဘၣ်ဘၣ်. အိ သုကနၣ်မ့ၢ်တမုာ်ဘၣ်ဒီး သုတဘၣ်လဲၤ subscribe YouTube ဘၣ်. သုကနၣ်မ့ၢ်တမုာ်ဘၣ်ဒီး သုတဘၣ်လိၣ်လဲၤ, အဝဲဒၣ်, သုတဘၣ်လိၣ်, ပကတဲလဲၣ်, သုတဘၣ်လိၣ်လဲၤကွၢ်ယ Facebook ဘၣ်. ဘာနိုင်တာလဲ, ဘာကိုပြောနေတာလဲ, ဟမ်. အဃိန့ၣ် တနံၤညါန့ၣ် ခဲတဲဒၣ်ဘၣ်ဃးဒီးဝဲဒၣ်လၢ တနီသရံၣ် campaign လၢမ့ၢ်ဒၣ်သုးက့လွံၢ်တၢ်ဒုးတၢ်ယၤတကပၤ, ယအဲၣ်ဒိးတဲသု ခဲခဲအံၤန့ၣ် ပမ့ၢ်ဘၣ်ကွၢ်က့ၤဝဲဒၣ်န့ၣ် ပှၤသုးဖိလၢအဒုးတၢ်သ့ၣ်တဖၣ်န့ၣ် အဒုးတၢ်ဒုး ပတဲပတပသ့ၣ်ညါလီၤ, ဒုးတဘှါလီၤ, အဘၣ်လဲၣ်, ခိၣ်နၢ်မၢဒီးဘၣ်မၤလီၤ, ခီဖျိလၢနအိၣ်လၢပှၤတၢ်တၢ်စုဒုၣ်တီၤလိာ်ဖဲလီၤ, နမ့ၢ်တမၤဘၣ်ဒီး နမ့ၢ်ထံၣ်ဖျိးဒီးပှၤကလဲၤမၤကီမၤခဲလၢနဖိနမါ နမိၢ်နပၢ် နဆွေနမျိုး နပုၢ်နဝဲၢ်လီၤ. အဃိသတးန့ၣ်ဒီး အဝဲဒၣ် နကဘၣ်မၤလီၤ. လၢကဘၣ်မၤအဖီခိၣ်န့ၣ် မၤလၢတၢ်တုၤလီၤတီၤလီၤလံ, ဘၣ်ဆၣ်သနာ်က့ ခိၣ်နၢ်ဟီဒုန့ၣ် မၤဝဲဒၣ်ဒ့ၣ်တကၢ်ညၣ်တကၢ်အဃိသတးန့ၣ် ဝဲဒၣ်ပတဲအါလၢမုၢ်မဆါတနံၤညါလီၤ. ပတဟဲတဲဆါအီၤညီဘၣ်. လၢသုးက့လွံၢ်မၤထီၣ်ဒၣ်ပတနီသရံၣ် campaign ယကတဲနၤ ပဒိၣ်အဲၣ်နၤဒိးန့ၢ်ဘၣ်စ့လၢလၢကီၤလၤဝါအိၣ်လၢလၢ ဘၣ်ဃးဒီးသ့ၣ်ပှၢ်န့ၣ် တလါန့ၣ်စါလဲၣ်. ဒီးလၢ project တခါတခါလၢပဒိၣ်အဲၣ်နၤတူၢ်လိာ်ဒၣ်န့ၣ် မၤဝဲဒၣ်ထဲ အန့ၢ်ဒၣ်စ့ထဲလဲၣ်. န့ၢ်ဝဲဒၣ်စ့ထဲလဲၣ်. ဒီးလၢပဒိၣ်အဲၣ်နၤဒိးန့ၢ်ဘၣ်တၢ်ခိၣ်တၢ်သွဲ, ပဒိၣ်အဲၣ်နၤဒိးန့ၢ်ဘၣ်ဒၣ်သ့ၣ်ပှၢ်အပှ့ၤ လၢကီၤလၤဝါအိၣ်န့ၣ် ပဒိၣ်အဲၣ်နၤမၤစၢၤလီၤလၢတၢ်ပၢၢ်ဆၢပူၤထဲလဲၣ်. အတမၤစၢၤလီၤတၢ်နီတမံၤမံၤဘၣ်. ဝံၤ ကွဲးထူဝ့ တၢ်ယိၤတၢ်နါတရဲတခါတဂၤန့ၣ် ဒိးန့ၢ်ဝဲလၢ gas pipeline န့ၣ် တလါတလါန့ၣ် ကွဲးထူဝ့ဒိးန့ၢ်ဘၣ်တၢ်ခိတၢ်သွဲထဲလဲၣ်. ဘၣ်မနုၤအဃိသးလၢကွဲးထူဝ့တၢ်သ့ၣ်တဖၣ်အိၣ်လၢကညီကီၢ်ပူၤန့ၣ် ကွဲးထူဝ့တတၢၢ်နုာ်လၢတၢ်ပၢၢ်ဆၢအပူၤဘၣ်လဲၣ်. တကးဒံးဘၣ်န့ၣ် သုက့ၤကွၢ်ကဒါစးဝဲဒၣ်လၢ တၢ်ဒုးတၢ်ယၤတခါဘၣ်တခါလၢသုးက့လွံၢ်ဟီၣ်ကဝီၤအပူၤန့ၣ် အဝဲသ့ၣ်မၤအီၣ်စံးဘှါယ့သ့ၣ်တဖၣ်န့ၣ်န့ၣ် အဝဲသ့ၣ်တဲဝဲဒၣ်ခီၣ်ထံးလၢ ကမၤဝဲဒၣ်လၢတၢ်ပၢၢ်ဆၢအဂီၢ်, တမၤဝဲဒၣ်လၢတၢ်ပၢၢ်ဆၢဘၣ်. ဝံၤ တကးဒံးဘၣ်န့ၣ်န့ၣ် ကဲသိးပဒိၣ်တကပၤန့ၣ် ထၢဝဲဒၣ်တၢ်ခိတၢ်သွဲ မၤဝဲဒၣ် နီၢ်နီၢ်န့ၣ် တၢ်လၢပဒိၣ်နာ်က့န့ၣ် ကဘၣ်က့ၤဆီၣ်ထွဲက့ၤဒၣ်သုး, တၢ်သုးန့ၣ် တမ့ၢ်အထၢတၢ်ခိတၢ်သွဲဒီး ပဒိၣ်က့ၤယုၢ်တံာ်သးဒီလီၤလၢအဟံၣ်ပူၤလီၤ, ပဒိၣ်ဟးမၤလၢဝဲမါဖိသၣ် ပဒိၣ်ဟးတ့ထီၣ်လၢဟံၣ်အီၤ. ခဲခဲအံၤန့ၣ် လၢယိၤကီၢ်န့ၣ် ပဒိၣ်အဲၣ်နၤဟးပှ့ၤဟီၣ်ခိၣ်လီၢ်ပှဲၤတီၤလဲၣ်. ပဒိၣ်အဲၣ်နၤဟံၣ်တဖျၢၣ်တဖျၢၣ်န့ၣ် လီၤလၢလၢစ့အကကွဲၢ်ထဲလဲၣ်. ပဒိၣ်အဲၣ်မနၤဟဲမၤတၢ်ပၢၢ်ဆၢအခီၣ်ထံးခါ ဟဲမၤတၢ်ပၢၢ်ဆၢလၢအထံၣ်တဘိလီၤဒီး ပဒိၣ်အဲၣ်နၤဖျိထီၣ်ကၠိဖဲမဲာ်သမံၤခံဝံၤ ပဒိၣ်အဲၣ်နၤတၢ်တိၢ်နီတမံၤမံၤဒီး ဟးယဲသိးဒီးဆီဆိက့ယဲသိးဒီးလၢ ပှၤပိာ်မုၣ်လၢ န့ၢ်အဝၤအဖိတန့ၢ်ဘၣ်ဒၢလီၢ်လီၤကျးတဒူၣ်န့ၣ် ပဒိၣ်အဲၣ်နၤတၢ်အိၣ်မူနးထဲထဲန့ၣ်ညါဒီး တမ့ၢ်လၢပဒိၣ်အဲၣ်နၤဟဲမၤတၢ်ပၢၢ်ဆၢ အအံၤခဲခဲအံၤ ဘၣ်မနုၤအဃိသးလၢသုးခိၣ်ဖိလ့န့ၣ် ဘၣ်တၢ်ပာ်ထီၣ်လၢသုးက့ခိၣ်လီၤ. မတၤတဂၤပာ်ထီၣ်ဝဲဒၣ်လီၤ. အိၣ်ဝဲဒၣ်ကွဲၤထူဝ့လၢကၠီၤအဲၣ်နၤန့ၣ်, ကွဲၤထူဝ့လၢကၠီၤအဲၣ်နၤပာ်ထီၣ်ဝဲဒၣ်န့ၣ်လၢတၢ်ဂ့ၢ်မနုၤလီၤ. ခီဖျိလၢယီၢ်ဝဲဒၣ်န့ၢ်အဃိသတးန့ၣ် ပာ်ထီၣ်ဝဲဒၣ်လီၤဒီး နသုဆိကမိၣ်န့ၣ်ခဲလၢသုးက့လွံၢ်န့ၣ်, သုးက့ခိၣ်အီၤဒ်လဲၣ်ဖိလ့, ပှၤဖျဲတၢ်ဒုးတၢ်ယၤလၢကၠီၤအဲၣ်နၤ, ကၠီၤအဲၣ်နၤဒီးကဲဝဲဒၣ်သ့ၣ်ပှၢ်ခိၣ်, ကၠီၤအဲၣ်နၤဒီးကဲဒၣ်ပဒိၣ်နဲၣ်ရွဲၣ်, လဲၤဖျဲလၢတၢ်ဒုးတၢ်ယၤလၢတၢ်ဂ့ၢ်တၢ်ကျိၤမတၤဒုလီၤ. သုးက့လွံၢ်ပဒိၣ်အဲၣ်နၤဟံးစိဟံးကမီၤထဲလဲၣ်. တုၤဒၣ်လဲာ်လၢသးပှၢ် ပှၤကမျၢၢ်ကပှဲၤဒၣ်ပှၤသဝီဖိကယွ့ထီၣ်သးပှၢ်န့ၣ်, ပဒိၣ်အဲၣ်နၤမ့ၢ်တတူၢ်လိာ်ဘၣ်န့ၣ် သုဆိကမိၣ်န့ၣ်ပှၤယွ့န့ၢ်ဧါ, ယွ့တန့ၢ်ဘၣ်. အိၣ်တဘျီယနၢ်ဟူသဝီတဖျၢၣ်, သုးခိၣ်ဖိလ့လဲၤပာ်ထီၣ်ဝဲဒၣ် သးပှၢ်တဂၤ, ယွ့ဝဲဒၣ်လၢအကစၢ်စဲး, ပဒိၣ်အဲၣ်နၤတစဲးဘၣ်, ပဒိၣ်အဲၣ်နၤလဲၤဖျိးဝဲဝဲ, ပာ်ထီၣ်ဝဲဒၣ်လၢပှၤကညီလၢယီၢ်ဝဲန့ၢ်တဒူၣ်န့ၣ်, တၢ်ဒ်န့ၣ်န့ၣ်ခီဒုန့ၣ်, ပှၤကညီလၢအဝဲသ့ၣ်ယီၢ်ဝဲမ့ၢ်န့ၢ်, အဝဲသ့ၣ်မၤနၢၤဝဲမ့ၢ်န့ၢ်မး ပာ်ထီၣ်လၢခိၣ်ပာ်ထီၣ်လၢနၢ်ဒီး, တၢ်မ့ၢ်တၢ်တီတၢ်တီတၢ်လိၤကအိၣ်လၢနပှၤကလုာ်ကျါလၢတဃၣ်ညါအံၤ ဝံၤလၢန့ၣ် နဆးပံတိၤတဒုန့ၣ်, နဆးပံတိၤဟၢသုးခိၣ်ဖိလ့, အဝဲဒၣ်အယီၤဖး, မုၢ်ကဲၤ, ဆးပံတိၤအမါ, မၤသကိးလၢပယီၤလၢဒဝဲၢ်န့ၣ်, လၢစၢ်စးယဲယိန့ၣ် တမ့ၢ်လၢအစံၣ်ထီၣ်နီတထံၣ်ဒံး ပှၤလၢစးမုာ်သုးက့ခိၣ်မး, ပှၤတဲအီၤနသုခးတၢ်ဒုခးတၢ်, ဖိလီၤလဲလိာ် သုစၢ်စးယဲယိအီၤဒု သုတမၤလီၤမၢ်. အဝဲဒၣ် သုးက့ခိၣ်စံးဆၢတဘၣ်နီတမံၤမံၤ, အဘၣ်လီၤ. ကွဲၤထူဝ့လၢကၠီအဲၣ်နၤမ့ၢ်ဟ့ၣ်တၢ်ကလုၢ်လၢလၢ ကဘၣ်ဖျိးကဘၣ်မၤဘၣ်, တမ့ၢ်လၢမၤဝဲသ့နီတမံၤမံၤ, အဖးဝဲတအိၣ်နီတမံၤ. အအံၤပှၤကညီလၢဟးဃုကျိဃုကဝၣ်, လၢပှၤကခးတၢ်တဘျီဘၣ်တဘျီန့ၣ်, မတၤဂၤလီၤ. မတၤတဂၤဟးဃ့လိာ်ဝဲစ့, ပှ့ၤကျိချံကျိသၣ်လီၤ. နသုဆိကမိၣ်န့ၣ်ကၠီအဲၣ်နၤန့ၣ် ခဲခဲအံၤ နၢ်ဟူဘၣ်ကဲသိးဒီးလၢ ပှၤကညီတနီၤနီၤအိၣ်လၢသုးက့လွံၢ်ဟီၣ်ကဝီၤအပူၤန့ၣ် ကဲသိးဒုးယၤခိၣ်မ့ၢ်ဂ့ၤ, ကဲသိးဒီးလၢပှၤကညီလၢမၤတၢ်မၤလၢ အဝဲဒၣ် သုးက့လွံၢ် ဘၣ်မူဘၣ်ဒါအကျါန့ၣ် ခဲခဲန့ၣ် သုးခိၣ်ဖိလ့န့ၣ် အဝဲဒၣ် မဆီၣ်ထွဲမၤစၢၤဒၣ် သုးမုၢ်သံၣ်ဘိလၢကျိချံကျိသၣ်နာ်က့, ခိၣ်နၢ်လၢဃၣ်ဃၢၤတဆီၣ်ထွဲနီတဂၤ, ခိၣ်နၢ်လၢဃၣ်ဃၢၤတဆီၣ်ထွဲနီတဂၤဘျီဒုး အကစၢ်နာ်က့ မၤဝဲတဘၣ်နီတကၠိၢ်လၢၤ. ပှၤမ့ၢ်တဲသုးခိၣ်ဖိလ့မၤ, သုးခိၣ်ဖိလ့မ့ၢ်မၤလံ ကၠီအဲၣ်နၤအိၣ်တ့ၢ်, ကၠီအဲၣ်နၤမ့ၢ်ဝဲဒၣ်မး ကၠီကွဲၤထူဝ့အိၣ်တၢ်လီၢ်ခံ အအံၤလၢအဝဲသ့ၣ်မၤထီၣ်တနီသရံၣ် campaign, စ့သၢကကွဲၢ်, စ့သၢကကွဲၢ်န့ၣ် နလဲၤဟံးန့ၢ်လၢကၠီအဲၣ်နၤအထွံၣ်ခံပူၤမးန့ၣ်ဒံး, အဘၣ်လီၤဘၣ်ပန်းပျဲသးလၢဘၣ်ဃ့လၢကမျၢၢ်ထံဖိကီၢ်ဖိ. ခဲခဲအံၤ နသုးခိၣ်ဖိလ့န့ၣ် အကမၣ်ထီၣ်ဝးဝးလီၤ. လၢကျိချံကျိသၣ်အဖီခိၣ် အမ့ၢ်မတၤဒုမတၤဒုလဲၣ်. အဘၣ်လီၤ. ပှၤထၢတၢ်ခိတၢ်သွဲအီၤဒ်လဲၣ်လီၤကတၢ်ကၠီအဲၣ်နၤ. ကဲသ့ၣ်ပှၢ် ကိးလီၤသးလၢသ့ၣ်ပှၢ်ခိၣ်, ကိးလီၤဝါဆၢလီၤစ့ဒီဒူၣ်ဒီထၢ, လၢက အဝဲကမၤဂ့ၤထီၣ်သ့ၣ်ပူၤသ့ၣ်ပှၢ်. ကၠီအဲၣ်နၤမၤအီၤလီၤ, ကၠီအဲၣ်နၤက့ၤထၢနုာ်လၢအထၢၣ်ပူၤန့ၣ်. အအံၤလၢသုးက့လွံၢ်နာ်က့ အအံၤလၢသုးက့လွံၢ်နာ်က့န့ၣ် ကၠီအဲၣ်နၤတဲဝဲဒၣ်, တဘၣ်လိၣ်ကျီသ့ၣ် တဘၣ်လိၣ်ကျီဝၣ်ဘၣ်. အဘၣ်လဲၣ်န့ၣ် အဝဲကဲသ့ၣ်ပှၢ်ခိၣ်အဃိသတးန့ၣ်, ဒီးလၢတဘၣ်လိၣ်ကျီသ့ၣ် တဘၣ်လိၣ်ကျီဝၣ်ဘၣ်အဖီခိၣ်န့ၣ် ကၠီအဲၣ်နၤမၤဝဲကဲလီၤ. ကၠီအဲၣ်နၤထုးဝဲဒၣ်လၢအကါဖးဒိၣ်ဃီ အအံၤ ကၠီအဲၣ်နၤထုးလၢအကါဖးဒိၣ်ဃီ တဲလဲၣ် ကမျၢၢ်အီၤဒုးမၤတန့ၢ်ဘၣ်. အအံၤ ကၠီအဲၣ်နၤထုးသ့ၣ်လၢအကါအံၤ, အအံၤ, အံၤ ကၠီအဲၣ်နၤထုးဟုသ့ၣ်, တဲပှၤ တဲပှၤတဲထံဖိကီၢ်ဖိလၢကျီသ့ၣ်တခိၣ်တန့ၢ်ဘၣ်, ကျီဝၣ်တဘိတန့ၢ်ဘၣ်. အဝဲသ့ၣ်ကစၢ်အီၤဒုးယုၢ်တံၢ်သးဒီလီၤ. လဲၤကိးလၢအပျဲၢ်ခံဒုသၢဒု, ယဲၢ်ဒု အဝဲဒၣ်လၢကါဖးဒိၣ်, လၢဟးသ့ၣ်စဲးမတၤဒုစဲး, လၢမုၢ်နၤခီန့ၣ်, ဟးကိးလဲလိာ်. သုတဲမ့ၢ် KNU န့ၣ် အိၣ်ဒီးတၢ်သိၣ်တၢ်သီတမ့ၢ်ဧါ. KNU န့ၣ် အမ့ၢ်အိၣ်လၢတၢ်သိၣ်တၢ်သီတဘၢၣ်ဘၢၣ်န့ၣ်မး, ကၠီၤအဲၣ်နၤမၤတၢ်ကမၣ်သ့ၣ်တဖၣ်န့ၣ် အကြၢးကဲနဲၣ်ရွဲၣ်တကြၢးကဲနဲၣ်ရွဲၣ်န့ၣ် သုကဘၣ်ပဲာ်ထံနီၤဖးသု. လၢသုးက့ခံ သ့ၣ်ပှၢ်ကစၢ်တဒူၣ်န့ၣ် ကဲသိးကၠီၤအဲၣ်နၤဟါ အဝဲဒၣ်ကဲသိးဒီးကၠီၤအဲၣ်ဝါ နဲၣ်ရွဲၣ်အဲၣ်ဝါ, အဝဲဒၣ်ကီၢ်ရ့ၣ်ခိၣ်ဟါ အဝဲဒၣ်ကၠီၤဒဲဖိတဒူၣ်န့ၣ်, အဝဲသ့ၣ်တဲလၢကဘၣ်ထံးဝဲဒၣ်သ့ၣ်ပှၢ်, ကဘၣ်ထံးမတၤဒုး, ကီၢ်အိၣ်ဖှိၣ်ကမျၢၢ်ထံဖိကီၢ်ဖိန့ၣ် ကီၢ်အိၣ်ဖှိၣ်ကမျၢၢ်ထံဖိကီၢ်ဖိလီၤဒ်န့ၣ် လၢတဘၣ်လိၣ်ကျီသ့ၣ် တဘၣ်လိၣ်ကျီဝၣ် တဘၣ်လိၣ်မၤတနီတမံၤမံၤဘၣ်. တၢ်ကရၢကရိဟ့ၣ်လီၤကျိၣ်စ့ဒီဒူၣ်လၢကဘၣ်မၤဂ့ၤထီၣ်မတၤဒု မတၤဒု တမၤဂ့ၤထီၣ်ဘၣ်ယ့ၢ်ပူၤန့ၣ်, ကမျၢၢ်မ့ၢ်ကျီသ့ၣ်တခိၣ်, က့ၤကိးလၢကီၢ်ရ့ၣ်ဟ့ၣ်လီၤတၢ်ကမၣ်, က့ၤကိးလၢကရူၢ်အဝဲဒၣ်ဟၢဝဲဒၣ်ဟ့ၣ်လီၤလၢဆံးတိပူၤ, ပှၤကျီဝၣ်တဘိ လၢဆံးတိပူၤ, ပှၤလဲၤမၤဃုာ် လၢဆံးတိပူၤ, ပှၤမၤမတၤဒု လၢဆံးတိပူၤ, တကးဒံးဘၣ်န့ၣ် ကဘီယူၤဟဲကွံာ်လီၤပၠးတၢ် အဝဲသ့ၣ်န့ၣ်မ့ၢ်ဟီန့ၣ် ကမျၢၢ်န့ၣ်လၢဆံးတိပူၤ, သုတၢ်အိၣ်မူ ကၠီၤအဲၣ်နၤနာ်က့ဒ်န့ၣ်လီၤ. အအံၤသုးက့လွံၢ်န့ၣ် ကိးလီၤသးလၢသ့ၣ်ပှၢ်, ပှၤတၢ်ကရၢကရိဆှၢလီၤစ့ဒီဒူၣ်အထၢသ့ၣ်ပှၢ်န့ၣ် တမၤဂ့ၤထီၣ်သ့ၣ်ပှၢ် သ့ၣ်ပှၢ်ကစၢ်အီၣ်ဟုၣ်ကဒါသ့ၣ်ပှၢ် ကမျၢၢ်ထံဖိကီၢ်ဖိ ကမျၢၢ်ထံဖိကီၢ်ဖိမ့ၢ်အီၣ်ဟုၣ်အီၤဒ်န့ၣ်, အဝဲသ့ၣ်ဟၢဖီၣ်ဝဲဒၣ်, အဝဲသ့ၣ်ကစၢ်အီၣ်ယုၢ်တံၢ်သးဒီလီၤဘၣ်လၢကျိဝဲဒၣ်ဟၢ, ကလဲၤကါဖးဒိၣ်ဖဲန့ၣ် စဲးဖးဒိၣ်ဖဲန့ၣ်ဒံး, အန့ၣ်ခိၣ်နၢ်လၢအဂ့ၤဧါ. ဝံၤန့ၣ်မ့ၢ်ဟိးထီၣ်န့ၣ် ကီၤလၤဖိ ကီၤလၤဖိ, ကၠီၤအဲၣ်နၤ နတၢ်အိၣ်မူလၢကီၤလၤဖိ နဘၣ်လိၣ်လဲၤထိၣ်သတြီၤသးဒံးဘၣ်. နၤန့ၣ် ပှၤမ့ၢ်ပာ်လၢအပိာ်မုၣ်ကျါန့ၣ် နကဲဃဲသဲမုၣ်ပတီၢ်လီၤ. နဟါ ဟဲမၤတၢ်ပၢၢ် ပှၤဟဲမၤ ပှၤမၤတၢ်ပၢၢ်ဆၢလၢညါခါ ယထံၣ်မ့ၢ်ယဲသိး ပဒိၣ်သီသံၣ်သ့ၣ်န့ၣ် အစဲးကဲးတခိၣ်တအိၣ်, ပဒိၣ်အံၤသ့ၣ်ဒူၣ်န့ၣ် တၢ်တအိၣ်နီတမံၤ တုၤလၢအဝဲဒၣ်ကၠီၤအဲၣ်နၤသ့ၣ်ထီၣ်ခိၣ်ထီၣ်နၢ်တထံၣ်န့ၣ်, ဟံၣ်န့ၣ်ဟံၣ်န့ၣ်တဖျၢၣ်ဖျၢၣ်ခံဖျၢၣ်ဖျၢၣ်, တ့ထီၣ်ဟံၣ်တဖျၢၣ်လၢအကလီၢ်လၢအကယၤ, ဟးပှ့ၤဟီၣ်ခိၣ်လီၢ်န့ၣ် ယဲၢ်ကကွဲၢ်ဃုကကွဲၢ်လဲလဲ ဟဲမၤအီၣ်တၢ်ပၢၢ်ဆၢတမ့ၢ် ဟဲမၤအီၣ်ပှၤမုၣ်ကမဲဖိဃဲကပၢၤထံကဝါထံကဒဲဘၣ်သံခိၣ်လီၤစိခံဘီတကျိၤသုတဒူၣ်န့ၣ်, ဝံၤန့ၣ်အလီၢ်ခံန့ၣ်အိၣ်မတဂၤလီၤ ကၠီၤအဲၣ်နၤအလီၢ်ခံ, ကၠီၤအဲၣ်နၤအလီၢ်ခံဒီးအိၣ်ဝဲဒၣ်ကၠီၤဖိ ဝဲဒၣ် ကွဲၤထူဝ့န့ၣ်, ဖးကွဲၤထူဝ့တဒုန့ၣ်န့ၣ်, ကွဲၤထူဝ့တမ့ၢ်ပှၤအဂ့ၤ, ပှၤအၢပှၤသီ ပှၤတနၢကျိၤ ပှၤတပံပှၤတကၠီၣ်နီတစဲး မ့ၢ်ဟိန့ၣ် ကီၢ်ပယီၤကီၢ်စၢဖှိၣ် ကီၢ်ပယီၤကီၢ်စၢဖှိၣ် ကၠီၤဖိလ့ အဝဲကၠီၤဖိလ့န့ၣ်, ကၠီၤဖိလ့န့ၣ် ပှၤဒိးဂဲၤကလံၣ်အီၤလၢတၢ်စူၤကျါအီၤလီၤ. နမ့ၢ်ဘၣ်တဲန့ၣ် ပှၤကညီလၢပှၤဒိးတီၢ်လၢခိၣ်လၢနၢ်တဒူၣ်အံၤန့ၣ် သုမ့ၢ်ဘၣ်က့ၤကွၢ်ကဒါန့ၣ် ခီဖျိလၢပှၤဒိးဂဲၤကလံၣ်အဝဲသ့ၣ်န့ၢ်အဃိန့ၣ် ပှၤတီၢ်လၢခိၣ်လၢနၢ်လီၤ. အအံၤကၠီၤအဲၣ်နၤမၤတမျိုး, ကွဲၤထူဝ့မၤတမျိုး, ဒုးယၤခိၣ်ဒီးဃ့ထီၣ်တမျိုး, အဝဲဒၣ်သုးခိၣ်ဖိလ့လၢညါခါ အတထီၣ်သုးက့ခိၣ်ဒံးဘၣ်ခါ အခိၣ်တဆူၣ်တဝါဘၣ် ကဲကဲခိၣ်ဆူၣ်ဝါလၢာ်လံ. အဘၣ်လီၤ. ပှၤတပာ်ကဲအီၤနီတဂၤ. အဃိန့ၣ် အံၤအဝဲသ့ၣ်တၢ်အိၣ်မူအံၤ ပှၤတီဟုၣ်သ့ၣ်အီၤဒီးအဝဲသ့ၣ်လီၤ. ပှၤတီဟုၣ်သ့ၣ်အဝဲသ့ၣ်လီၤ, ပှၤအီဟုၣ်သ့ၣ်အဝဲသ့ၣ်လီၤ, ပှၤအီဟုၣ်ဝၣ်ဒီးအဝဲသ့ၣ်လီၤ. မ့ၢ်ဝံၤန့ၣ် အဝဲသ့ၣ်န့ၣ် ဘီဒ်န့ၣ် ဟးတဲလီၤလၢကမျၢၢ်ကမျၢၢ်, အအံၤပှၤကဆှၢန့ၣ် အတၢ်ကစီၣ်ဖဲမဲာ်သမံၤခံ ပှၤထီၣ်ဒၣ်ထံခံန့ၣ် အဝဲဒၣ်သုးခိၣ်ကါကၤအပျဲၢ် ပ့ၢ်ဆှါစိနၤ ဒီးအပှၤသ့ၣ်တဖၣ်န့ၣ်န့ၣ် အမၢပှၤကမျၢၢ်စံၣ်, အမၢပှၤကမျၢၢ်စံၣ်လၢကထီၣ်ထံခံ, ပှၤကမျၢၢ်စံၣ်ဘျီဒီး အဝဲသ့ၣ်တဒူၣ်န့ၣ် လဲၤအီဟုၣ်ဝဲဒၣ်ကမျၢၢ်တၢ်လၢပျီလၢဟံၣ်ပူၤဃီပူၤ, သုအိၣ်သုးက့လွံၢ်န့ၣ် သုကိးကီၤလၤဖိလၢတမျၢ်, ပှၤဟးအီဟုၣ်မတၤမ့ၢ်ကဲအီၤလၢသုကစၢ်, သုးခိၣ်ကါကၤ သုးခိၣ်ကါကၤ အပျဲၢ်ပ့ၢ်ဆှါစိနၤလၢအပှၤတဒူၣ်န့ၣ်, လၢညါခါလၢဝ့ၢ်မတၤန့ၣ် ပှၤတဲဝဲဒၣ်လၢ PDF, ဝဲအံၤန့ၣ် ပှၤကစၢ်ထံၣ်လၢပှၤမဲာ်သးလီၤ. PDF တမ့ၢ်ဘၣ်. ပှၤကညီ KNLA သုးလီၤ ဟးအီၣ်ဟုၣ်ဘၣ်တၢ်, မၢကမျၢၢ်ထံၣ်ဘျီဟးအီၣ်ဟုၣ်တၢ်. အဘၣ်မတၤဒုးအဃိသးလဲၣ်, ပၣ်ဃုာ်လၢ ဘၣ်ဆီအတၢ်ဖိတၢ်လံၤဒီဒူၣ်ဒီထၢ, ဖဲလၢပှၤအဝဲသ့ၣ်အီၣ်ဟုၣ်တၢ်အကျါန့ၣ် သုဆိကမိၣ်ပၠးစၢ်ဝဲမး, မၢကမျၢၢ်စံၣ်ဘျီထီၣ်အီၣ်ဟုၣ်ဝဲတၢ်, လၢညါခါဝ့ၢ်မတၤနာ်က့ဒ်န့ၣ်လီၤ. မၢကမျၢၢ်စံၣ် လဲၤမၤဟးဂီၤပှၤသဝီ, တဒိးတုၤလၢအဝံၤက့ၤဘၣ်. ဝံၤလီၤဒုးမၤယဲလီၤ, လဲၤအီၣ်ဟုၣ်ဝဲဝဲစ့ကဲ, အီၣ်ဟုၣ်ဝဲဝဲဆီ, အီၣ်ဝဲဝဲကျီၢ်, အီၣ်ဝဲဝဲကသ့ၣ်ကဆီလၢပျီလီၤဒုးန့ၣ်, က့ၤမုာ်လၢကတဂၤကစၢ်လီၢ်ကစၢ်ကျဲ ကမျၢၢ်န့ၣ်ဘၣ်ဖှီၣ်ဘၣ်နးလံ, ကမျၢၢ်န့ၣ်တအီၣ်ဘၣ်အီဘၣ်ဘၣ်, ဘၣ်စံၣ်ပၠးလံ, တၢ်ဖိတၢ်လံၤအိၣ်လၢလီၢ်ခံန့ၣ် ပှၤလဲၤအီၣ်ဟုၣ်ဝဲလၢပျီ အန့ၣ်သုးက့လွံၢ်အတၢ်အိၣ်မူ, တဲအီၤဒုးကီၤလၤဖိတမျးတမျး, ကီၤလၤဖိအမံၤထီၣ်ထီၣ်လၢဟးတမျးတၢ်နီတထံၣ်ဒံးဘၣ်. အဝဲသ့ၣ်တဒူၣ်န့ၣ် ဟးတမျးတပှၢ်တၢ်န့ၣ် တုၤလၢကမျၢၢ်စံၣ်ပယီၤဒၣ်လဲာ် ပကမျၢၢ်စံၣ်ဒုၣ်ဒါန့ၣ် လဲၤအီၣ်ဟုၣ်တၢ်သးတိာ်န့ၣ်န့ၣ်, နဆိကမိၣ်ပၠးစၢ် အဝဲသ့ၣ်သူၣ်သးကလ့ကမီပှ့ၤကဖုန့ၣ်, ကဲဒံးပှၤကညီဒံးဧါ, တကဲတရံးဆၣ်ယၤ လၢကီၢ်ကရံးနာ်က့ အဲၣ်စ့ဝါ PDF တဒူၣ်န့ၣ်, မၢပှၤစံၣ် လဲၤအိးထီၣ်တၢ်ဒုးန့ၣ်တနံၣ်ဘျဲၣ်, မၢပှၤစံၣ်, ပှၤစံၣ်ဘျီဒုး, ပှၤက့ၤ တနွံတဘျီပှၤက့ၤကွၢ်က့ၤပှၤဟံၣ်, ပှၤဟံၣ်ပူၤတၢ်တအိၣ်နီတမံၤမံၤလၢၤဘၣ်. ဒီးသုဒုးတၢ်နာ်က့ဒီး သိၣ်သုထံသုဖိက့ၤသု မ့မ့ၢ်လၢဒုၣ်ဒါဟဲ ဝီၢ်လီၤလၢသဝီပူၤ, အီၣ်ဟုၣ်သဝီဖိတၢ်, မၤဟးဂီၤသဝီဖိဟံၣ်, မၤမတၤဒု မၤမတၤဒုန့ၣ် ပတတဲဘၣ်အံၤ. ဝဲအံၤန့ၣ်သဝီဖိန့ၣ်စံၣ်ပၠး, နသုအီၣ်ဟုၣ်ပၠး, သုတီၢ်ဟးဂီၤပၠးလၢပှၤတၢ်ဂီၤမူ, သုတီၢ်ဟးဂီၤပၠးလၢပှၤဟံၣ်ပှၤဃီ, သုဒုးမတၤဒုတၢ်ဒုးလဲၣ်ဧါ, သုမၤဖှီၣ်ကမျၢၢ်ထံဖိကီၢ်ဖိတတီလီၤ. အဃိသတးန့ၣ် သုးက့ခိၣ်ဖိလ့နာ်က့န့ၣ် တဲဒၣ်တဘူၣ်ဘၣ်. မ့ၢ်တဲန့ၣ် ကၠီၤအဲၣ်နၤလၢကွဲၤထူဝဲန့ၣ် ဒိၣ်န့ၢ်မးအီၤအဃိသတးန့ၣ်, လၢအဝဲဒၣ်ဘၣ်ဆီ အဝဲဒၣ် ဆးဖံတီးတဒူၣ်န့ၣ် ဒိၣ်န့ၢ်မးအီၤဘျီန့ၣ် ဖိလ့တဲတဘူၣ်နီတမံၤမံၤဘၣ်. ယကတဲသု, ခိၣ်နၢ်ခဲခဲအံၤလၢကအါထီၣ်ကိာ်ပူၤလၢတၢ်မ့ၢ်တၢ်တီသ့ၣ်ညါတၢ်လံတကံနာ်က့န့ၣ် တဲတဘူၣ်ဘၣ်န့ၣ်လၢတၢ်မနုၤလဲၣ်. ဟါ နအိၣ်လၢပှၤအၢကျါနဘၣ်အၢပိာ်ပှၤခံ, နအိၣ်လၢပှၤဂ့ၤကျါနဘၣ်ဂ့ၤပိာ်ပှၤခံ, နလဲၤကဲခိၣ်ကဲနၢ်လၢအဝဲသ့ၣ်ကျါနဘၣ်အၢပိာ်အဝဲသ့ၣ်ခံ တၢ်ဒဲးဘးကအီၣ်သု, သုမၤမ့ၢ်တမုာ်ဘၣ်ဟးထီၣ်က့ၤ, သုတဲတၢ်မ့ၢ်တၢ်တီမ့ၢ်တဘူၣ်လၢသုပှၤကလုာ်အဖီခိၣ်ဘၣ်န့ၣ် အအံၤပှၤအီၣ်ဟုၣ်တၢ်, ပှၤကညီလၢပှၤအီၣ်ဟုၣ်အတၢ်န့ၣ် အပၣ်ဃုာ်ပၠးလၢဘၣ်ဆီတၢ်ဒံး အဃိန့ၣ် နဟးဝဲ အဝဲဒၣ်သုးက့ဃု, သုးက့ဃု, သုးက့လွံၢ်, သုးက့နွံ, ဒုးတၢ်ဒီးဒုးယၤ, ဒုးတၢ်ဒီးကမျၢၢ်စံၣ်လၢာ်လီၤ လဲၤအီၣ်ဟုၣ်လၢကမျၢၢ်တၢ်, ဒုးတၢ်ဒီးကမျၢၢ်စံၣ်လၢာ် လဲၤတီၢ်ထဲဖးပှၤတၢ်ဂီၤမူ လဲၤတီၢ်ထဲဖးပှၤလီခီလီဘံၣ်, အီၣ်ဟုၣ်ဝဲတၢ်ဖိတၢ်လံၤလၢ ကဲလဲၣ်အပှ့ၤဒိၣ်ပှ့ၤဒိၣ်ဒ်န့ၣ်လၢပျီ မၤလၢပှၤကလုာ်ဂီၢ် တဲဝဲဒၣ် သုတၢ်အိၣ်မူန့ၣ် သုတၢ်အိၣ်မူနၤနမးဒံး အထွံၣ်သဒါအီၣ်စါဒံး တနါပၢ် အအံၤန့ၣ် ဆၣ်ဖံတီတဂၤန့ၣ် မၤထီၣ် casino ဖးဒိၣ်ကံ ပဒိၣ်အဲၣ်နၤတဂၤန့ၣ်န့ၣ် အ casino န့ၣ် အိၣ်ပၠးနီၢ်ဆိလၢလဲၣ်, အဝဲဒၣ်အမိၢ်ပှၢ်ဒံး အမိၢ်ပှၢ်ဒ်ဝဲဟဲမၤန့ၢ်အီၤဒံးဘၣ်ခဲခဲအံၤ, တ့ထီၣ်ဝဲဒၣ်လၢာ်စါလီၤ, လၢာ်ကလီၢ် 20 မးတကးဘၣ်. ဝံၤန့ၣ် ကၠီၤအဲၣ်နၤ casino လၢ online ပူၤမးအိၣ်ဒံး, အဃိသတးန့ၣ် ကၠၢဖၠး ပှၤဟးလံၣ်အီၣ်ဝဲဒၣ် ကျိၣ်စ့လၢ online န့ၣ် ကၠီၤအဲၣ်နၤပၣ်တကဲလၢၤဘၣ်လံ. Casino အိၣ်ပၠးလၢ online ဒံး ကၠီၤအဲၣ်နၤန့ၣ် ခဲခဲအံၤလၢ ခးဆနၣ်ဘူရံယၤ လၢအဝဲဒၣ်ယိၤကီၢ်သဝီခံဖျၢၣ်သၢဖျၢၣ် ကၠီၤအဲၣ်နၤဟးပှ့ၤဟီၣ်ခိၣ်တစးကွဲးလံဘၣ်. အန့ၣ်မၤစၢၤဝဲသုးခိၣ်ဖိလ့လၢလၢ ကျိချံကျိသၣ်မး. အအံၤသုးခိၣ်ဖိလ့န့ၣ် နမ့ၢ်ဘၣ်က့ၤကွၢ်ကဒါအတၢ်အိၣ်မူန့ၣ်မး ပှၤပာ်ထီၣ်အီၤလၢသုးက့ခိၣ်န့ၣ်, တမ့ၢ်လၢလၢပှၤပာ်အီၤလၢသုးက့ခိၣ်လၢပှၤကပာ်ဂံၢ်ပာ်ဘါအီၤတမ့ၢ်, ပှၤပာ်ထီၣ်အီၤသုးက့ခိၣ်လၢပှၤကဒိးဂဲၤကလံၣ်အီၤလီၤ. အအံၤသုးက့လွံၢ် gas pipeline န့ၣ် ကွဲးထူဝ့န့ၢ်တၢ်ခိတၢ်သွဲကိးလါဒဲးလီၤဒီးလၢဘီကီးပူၤန့ၣ်, ပှၤဘီကီးသ့ၣ်တဖၣ်န့ၣ် ဘီကီးဒီတဝ့ၢ်န့ၣ် သူ gas ဖိလီၤ. သူဝဲဒၣ်ဖဲလၢသုးက့လွံၢ်န့ၣ် အန့ၣ်စ့တဒူၣ်န့ၣ် လဲၤပာ်ဟၢကွဲးထူဝ့ဘှဲၣ်မဲာ် တၢ်နါတရဲတခါတဒုန့ၣ် လဲၤပာ်ဖဲလီၤ. မ့ၢ်ပာ်လီၤသးလၢအဲၣ်အပှၤကလုာ်န့ၣ် ပာ်လီၤသးလၢကီၢ်ခိၣ်စီၤဘၣ်အူကၠံသုး, ကီၢ်ခိၣ်စီၤဘၣ်အူကၠံဝဲဒၣ်န့ၣ် ဆါလီၤဟီၣ်ခိၣ်ကပ့ၤ ဆါလီၤတၢ်လီၢ်တၢ်ကျဲ, ဒီးတၢ်ကူၣ်ဘၣ်ကူၣ်သ့အိၣ်, ပှၤအိၣ်လၢထံချၢကီၢ်ချၢပှၤက့ၤလီၤဟီလီၤ. တမ့ၢ်လၢပှၤအိၣ်လၢကီၢ်ပယီၤနးသံဃာ်သံဘျီ ပှၤဟဲထီၣ်လၢကညီကီၢ်အပူၤလီၤ ပှၤဟဲအီၣ်တူၢ်အီၣ်ကလိာ်ပှၤကညီဖိတမ့ၢ်. အန့ၣ်မးန့ၣ် ပှၤအဲၣ်ပှၤပှၤကလုာ် ပှၤတအဲၣ်ပှၤပှၤကလုာ် ပှၤအဲၣ်တၢ်ပၢဆှၢ ပှၤတအဲၣ်တၢ်ပၢဆှၢ တုၤလၢပှၤဆါလီၤပှၤဟီၣ်ခိၣ်ကပ့ၤခဲလၢာ်ခဲဆ့. နကွဲးထူဝ့မးတဲလၢဆါလီၤဟံၣ်အဃီတဂ့ၤ. နကွဲးထူဝ့န့ၣ် တဲလၢဆါလီၤအတၢ်လီၢ်တၢ်ကျဲဘျီ မၤတၢ်ပၢဆှၢတဂ့ၤ. ကွဲးထူဝ့အီၣ်တူၢ်အီၣ်ကျိၤအီၣ်ယုၢ်တံၢ်အီၣ်သးဒီလီၤ အဝဲဒၣ်တၢ်ခိတၢ်သွဲလၢ သုးက့လွံၢ်ဟီၣ်ကဝီၤအပူၤန့ၣ် မၤထူမၤလွဲမၤမတၤဒု မၤမတၤဒုတဒူၣ်န့ၣ် ကွဲးထူဝ့မ့ၢ်မၤစၢၤတၢ်ပၢဆှၢန့ၣ် ပယီၤသုးကလၢၤလၢသုးက့လွံၢ်ဟီၣ်ကဝီၤအပူၤန့ၣ် လီၤလၢာ်လၢအထုးလံ. ပှၤကညီတမ့ၢ်ပှၤဂ့ၤ, ပှၤကညီပှၤအၢသံဒီတကျိၤညါ, သုလဲၤမၤသကိး သုလဲၤမၤသကိးလၢကွဲးထူဝ့, ကၢလီၤသုကိးဖဲမဲာ်သမံခံန့ၣ်, ကၢလီၤသုကိးဖဲဃိဟၢဝဲဒၣ်ပရဲလိကျိအကပၤန့ၣ် သံကွံာ်မးသး, နဟူသုမ့ၢ်ပာ်ဒိၣ်ဖဲလၢကွဲးထူဝ့လီၤန့ၣ်, တၢ်ကွဲးထူဝ့တမ့ၢ်ပှၤပိာ်ကျိၤပှၤနၢကျိၤဘၣ်, ပှၤတပံပှၤတကၠီၣ်ဘၣ်, ပှၤအၢသံဃိၣ်သံဒီတဂၤညါ, တမ့ၢ်လၢပှၤကညီလၢ မၤလဲၤထီၣ်လဲၤထီတၢ်နီတမံၤ, တၢ်န့ၣ်ကွဲးထူဝ့, ယကတဲနၤ ခဲခဲအံၤန့ၣ် ကဲသိးဒီးလၢသုးခိၣ်ဖိလ့မၤတၢ်တမံၤတမံၤ ကသ့ၣ်ညါဘၣ်ဝဲဒၣ်န့ၣ်, ဖဲသုးခိၣ်ဖိလ့အခီၣ်ထံးန့ၣ် လဲၤပာ်လီၤဘၣ်လၢအဖိခွါတဂၤဒံး, နဝါ အဖိခွါကိးဘၣ်ဒ့တဂၤန့ၣ်ဒံး, အဖိခွါကိးဘၣ်ဒ့တဂၤန့ၣ် အလဲၤကဲတၢ်ပၢဆှၢဖဲလဲၣ်, အလဲၤထီၣ်ဒီးသုးတၢ်မၤလိဖဲလဲၣ်, ကဲသိးပှၤတဲသုးခိၣ်ကျၢၢ်နဒါန့ၣ် အဝဲဒၣ်အဟးစ့ၣ်ထွဲစ့ၣ်ဘါယဲဧါ, နကိးဘၣ်ဒ့တဂၤန့ၣ် နလဲၤစးစဝါဒ်အဟးစ့ၣ်ထွဲစ့ၣ်ဘါယဲဧါ, ကဲကွဲးထူဝ့အဖိခွါလၢထီၣ်လၢဆၣ်တဖီဘၣ်, လဲၤအိၣ်ဘၣ်လၢဝဲဒၣ်သုးခိၣ်ဖိလ့အခီၣ်ထံး, ကဲသိးကဆ့ၣ်နီၤကွၢ်သုးခိၣ်ဖိလ့န့ၣ်, နသုဆိကမိၣ်ပၠးစါ, တၢ်ပၢဆှၢဧါ, တၢ်လၢတၢ်ပၢဆှၢန့ၣ် ကဘၣ်အိၣ်လၢတၢ်မ့ၢ်တၢ်တီ, တၢ်လၢနမၤလၢနပှၤကလုာ်အဂီၢ်ပှၤအါဂၤအဂီၢ်န့ၣ် နကဘၣ်အိၣ်ဒီးတၢ်မ့ၢ်တၢ်တီ, ဝဲအံၤတၢ်မ့ၢ်တၢ်တီတအိၣ်နီတမံၤ, အိၣ်တဆွ့ၣ်န့ၣ်တမျိုးန့ၣ် ယီၤဖးတဒူၣ်န့ၣ် ဝဲဒၣ်တဒူၣ်န့ၣ် က့ၤတီၢ်လိာ်သးဖဲန့ၣ် မၤအၢမၤသီတၢ်န့ၣ်ဒ်သိးဖဲန့ၣ် တဲလိာ်သးတံတူတံတူတံတူ, တံတူတံတူတံတူ အီၣ်တူၢ်အီၣ်ကျိၤတၢ်, လဲၤလဲၤလီၤ, တၢ်တမ့ၢ်တၢ်ပိာ်ကျိၤနီတဂၤ နသုဆိကမိၣ်ပၠးစါကွၢ်မး, သုဆိကမိၣ်ပၠးစါကွၢ်မး. ယၤအံၤယကဲကီၢ်ခိၣ် လၢယမ့ၢ်သံမးယဖိကဲထီၣ်ဘၣ်, သုဆိကမိၣ်နဲကစီၤပၤခဲအံၤန့ၣ်, ဟါ, သုဆိကမိၣ်နဲကစီၤပၤအစိၤန့ၣ်, တၢ်အံၤကစီၤပၤအစိၤတမ့ၢ်လၢၤဘၣ်နဟါ, မၤမ့ၢ်မိၢ်နီၢ်နဟါ, ခဲခဲအံၤခံခဲန့ၣ် ခံလၢသုပှၤကလုာ်န့ၣ် အိးထီၣ်မဲာ်အိးထီၣ်နါအိးထီၣ်ခိၣ်နူာ်, တမ့ၢ်သုပှၤကလုာ်လၢဘံၣ်မဲာ်ကၠီၣ်ဟၢဘံၣ်မဲာ်မၤတအၢနၢ်လၢၤဘၣ်နဟါ, နပှၤကလုာ်န့ၣ်သ့ၣ်ညါတၢ်ခဲလၢာ်လံ, နဟါ, အအံၤ သုးက့လွံၢ်န့ၣ် အိၣ်ကနဲၣ်သုးခိၣ်သုးနၢ်ဆၣ်တဖီခံဖီလၢအဟးစ့ၣ်ထွဲစ့ၣ်တဘၣ်ဘၣ်လဲၣ်လဲၣ်လီၤ. အဘၣ်လီၤ, အိၣ်ဒၣ်ကၠီၤအဲၣ်နၤအဆွေမျိုး, ကွဲးထူဝ့အဆွေမျိုး, ဘျီက့ၤဝ့ၤဝါက့ၤပာ်ကွဲးလီၤသးဖဲန့ၣ်န့ၣ်, တၢ်တမ့ၢ်တၢ်ပိာ်ကျိၤနီတဒု, ပှၤဟဲမၤအီၣ်တၢ်ပၢဆှၢ, ပှၤဟဲမၤဟးဂီၤပှၤကညီကီၢ်, ကွဲးထူဝ့ကဲပယီၤတၢ်မဲာ်ချံကဲဝဲဒၣ် ဘိယၤနၤလီၤဒီး ကွဲးထူဝ့ ကွဲးထူဝ့, ယကတဲသု, ပှၤကညီလၢမ့ၢ်အဲၣ်တၢ်ပၢဆှၢန့ၣ်, ကွဲးထူဝ့သ့ၣ်နီၣ်ကါတခိၣ်တခိၣ်န့ၣ်, သုတဲက့သၢကကွဲၢ်, ကွဲးထူဝ့သ့ၣ်နီၣ်ကါတခိၣ်ခိၣ်န့ၣ် အကကွဲၢ်လၢအ 25, မ့ၢ်လဲၤဆဲးလီၤကါတခိၣ်န့ၣ်ဖိတဖျၢၣ်, ကါတခိၣ်ဖိတဖျၢၣ်, ဟံၣ်တဖျၢၣ်ဖိသၢဖျၢၣ်, ယတဲနၤ ကွဲးထူဝ့ အတၢ်ထူးတၢ်တီၤတလၢာ်ဒံးဘၣ်လ့ၤတက့ၢ်န့ၣ်ဧါ, သုးက့လွံၢ်န့ၣ် ဖိလၢကျ့, ပှၤကညီပှၤမၤအီၣ်ဆၣ် ယတဲသု, ပှၤတဒူၣ်အံၤပှၤမၤအီၣ်ဆၣ် တမ့ၢ်ပှၤမၤတၢ်ပၢဆှၢမုၢ်မုၢ်နီၢ်နီၢ်ဘၣ်. ပှၤသံန့ၣ်ပှၤသံလၢကမျၢၢ်, ပှၤသံန့ၣ်ပှၤသံလၢသုးမုၢ်သံၣ်ဘိ, ယဟဲတဲတၢ်ကစီၣ်န့ၣ် ယသးကညီၤဘၣ်ကမျၢၢ် ယသးကညီၤဘၣ်သုးမုၢ်သံၣ်ဘိလၢတၢ်ဖီလာ်လၢ အခွဲးအယာ်တအိၣ်လၢကတဲတၢ်ဘၣ်တဒူၣ်န့ၣ်လီၤ. နဝါ အအံၤ မတၤတဂၤမၤစၢၤပှၤကညီလၢထံ, ပဒွဲနၤ, ပဒွဲနၤတဲဝဲဒၣ် ပကမၤလဲၤဂ့ၤပယီၤသုးမီၤစိရိၤလၢ သုးက့လွံၢ်ဟီၣ်ကဝီၤပူၤ, ပဒွဲနၤနၤသံလီၤဒီး ပှၤနၤတမးပဒိၣ်အဲၣ်နၤကအိၣ်လၢၤ တုၤဒၣ်လဲာ်လၢကဲလၢပဒိၣ်တဂၤလဲၤဖျဲလၢတၢ်ဒုး, ကဲလၢပဒိၣ်တဂၤ, သဝီသးပှၢ်မး အကဘၣ်ယွ့မး အတူၢ်လိာ်ဝဲဒၣ် ပဒိၣ်မတၤဒုလီၤ. တဲဝဲယၤဒ် အဃိန့ၣ် ယတဲသု အဃိန့ၣ် ယမ့ၢ်တဲန့ၣ်ကနၣ် အအံၤပဒိၣ် အဝဲဒၣ်ဖိလ့အကမၣ်ထီၣ်ဒီဒူၣ် လၢကျိချံကျိသၣ်မတၤဒုမတၤဒု ကၠီအဲၣ်နၤဝဲ ပှၤဆှၢလီၤကျိချံကျိသၣ်အမ့ၢ် ပှၤဆှၢလီၤတၢ်ခိတၢ်သွဲအမ့ၢ်မတၤဒုလဲၣ် ကၠီအဲၣ်နၤတမၤစၢၤတၢ်နီတမံၤ အီၣ်ယုၢ်အီၣ်တူၢ်အီၣ်ကလိာ်တၢ်တကဲတဘၣ် ဟးမၤမါဖိသၣ်လဲၣ်လဲၣ်န့ၣ် ပှၤကညီတနီၤနီၤဒ်သိးသရၣ် ဟးဝဲဒၣ် တၢ်ကူၣ်ဘၣ်ကူၣ် ကူၣ်သ့စဲးလၤဝဲကျိာ် သရၣ်ကၠိခိၣ်တဂၤန့ၣ် ပမ့ၢ်တဲခိၣ်နၢ်န့ၣ် ပတဘၣ်တဲလၢအသုးသ့ၣ်လၤကပၤ ခိၣ်နၢ်လၢလၢမၤလၢအပှၤကလုာ်အကျါန့ၣ် အကဘၣ်ပျးဝဲတၢ်ဒိတၢ်တဲာ်လၢအဂ့ၤ ခိၣ်နၢ်လၢမၤတၢ်လၢအပှၤကလုာ်အကျါ တပျးတၢ်ဒိတၢ်တဲာ်လၢအဂ့ၤဘၣ်. ပတဲတၢ်ခွဲးတၢ်ယာ်တအိၣ်ဘၣ်လၢတၢ်ဂ့ၢ်တၢ်ကျိၤမတၤဒုလီၤ. ဟါ တၢ်လၢနကဲခိၣ်နၢ်န့ၣ် နကဘၣ်ထ့သ့ဝဲဒၣ်နသုးသ့ၣ်နလၤကပီၤ. နကဲခိၣ်နၢ်နဟးမၤကနဲဃဲသဲမုၣ်, နကဲခိၣ်နၢ်ဒီးနဟးမၤကနဲနမါဖိသၣ်. ဘၣ်န့ၣ်နအီၣ်တူၢ်အီၣ်ကလိာ်ကမျၢၢ်ထံဖိကီၢ်ဖိတၢ်ခိတၢ်သွဲလၢကဘၣ်လဲၤလၢတၢ်ပၢၢ်ဆၢန့ၣ်, တၢ်တဒူၣ်န့ၣ်သုတဘၣ်သုတတဲန့ၣ်, မတၤကတဲလီၤဟါ, မတၤကသ့ၣ်ညါလီၤအသးလီၤ. ကဘၣ်ဟဲတဲလၢ တၢ်ပၢၢ်ဆၢန့ၣ် တဘၣ်ဆဲးလၢ အဝဲဒၣ်မါဖိသၣ် တဘၣ်ဆဲးလၢသုးသ့ၣ်လၤကပၤ တဘၣ်ဆဲးဘၣ်လီၤ, ဘၣ်ဆဲးဝဲ အဃိန့ၣ် ယတဲသုပှၤတဒူၣ်န့ၣ် တမ့ၢ်ပှၤဂ့ၤဘၣ်. ကဲသိးသုးက့ခံန့ၣ်လီၤ. ပှၤကျီသ့ၣ်တဘိဘၣ်လဲၤအိၣ်လၢဆ့တိပူၤ, ပှၤသီကျီဝၣ်တဘိဘၣ်လဲၤအိၣ်လၢဆ့တိပူၤ, ပှၤလဲၤမၤအီၣ်ဃၢၤဘၣ်လဲၤအိၣ်လၢဆ့တိပူၤ, အဝဲသ့ၣ်ကစၢ်ခီဒ်န့ၣ် ကိးဝဲန့ၣ် ကိးလၢစဲး ကိးလၢမတၤဒု ကိးလၢအဝဲဒၣ် ကါထြၢ ကိးလၢမတၤဒုမတၤဒု, တုၤဒၣ်လဲာ်န့ၣ် ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ်န့ၣ် အိၣ်ဘၣ်က့ၤ ယတဲနၤလၢသုးက့တၢ သုးက့ယဲၢ်န့ၣ် တုၤဒၣ်လဲာ်ကျီၢ်ဒၣ်လဲာ်န့ၣ် တအိၣ်လၢၤဘၣ်ကဲကဲအံၤ, ကျီၢ်ဘၣ်ထံတဂ့ၤမတၤဒု ကျီၢ်အ့ၣ်ဆါလီၤလၢ အဝဲဒၣ် အသူ အဝဲဒၣ်ဂီၤကၠီၣ်လဲၣ်. အန့ၣ်ကျီၢ်မးမ့မ့ၢ်ကကဲန့ၣ်ခီဒုန့ၣ် ပှၤကညီဖိန့ၣ် လၢနကဲပှၤကညီတဂၤ နကဘၣ်ဒိဘၣ်ထံးထဲလံလီၤ. ဆိကမိၣ်သု, ဆိကမိၣ်သု. အန့ၣ်သုးက့လွံၢ်အတၢ်အိၣ်မူ, သုကလဲၤတဲကၠီၤအဲၣ်, သုကလဲၤတဲကီၤလၤဖိ, သုကလဲၤတဲဝဲဒၣ် ပှၤကညီခဲကဘှီလီၤလၢသုကစၢ်တၢ်အိၣ်မူန့ၣ်, ခီဖျိလၢသုတၢ်အိၣ်မူတဂ့ၤဘၣ်အဃိသတးန့ၣ်, သုးက့ဃုသုးက့ယဲၢ်ဘၣ်ဟဲလီၤဒုးစဲးသုတၢ်, သုးက့လွံၢ်န့ၣ် ကဲဒၣ်သုးက့လၢလဲၣ်ကတၢၢ်ဒိၣ်ကတၢၢ်လီၤ. ဘၣ်မနုၤအဃိသတးလၢသုသုးတအိၣ်ဘၣ်လဲၣ်. ဘၣ်မနုၤအဃိသတးလၢ သုဘၣ်ဟးလိၣ်ဘၣ်ဝဲသုးက့ဃၣ်ဂၤတၢ်မၤစၢၤလဲၣ် ဟါ, သုတပိာ်ကျိၤဒီး အအံၤ KTLA လၢ KNLA သုဟ့ၣ်ဝဲတၢ်ခွဲးတၢ်ယာ်တုၤသိးထဲသိး, ပှၤကမျၢၢ်တဂၤမးဆီၣ်ထွဲသုဘၣ်, ပှၤကမျၢၢ်တဂၤမးလၢတလဲၤကဲသုသုးဘၣ်, သုသ့ၣ်ညါ, အန့ၣ်လၢတၢ်ဂ့ၢ်မနုၤလဲၣ်, သုအၢသံသုကိၢ်သံ သုတၢ်သ့ၣ်ညါတၢ်သ့ၣ်ဆါ သုတၢ်သးဆးတအိၣ်ဘၣ်အဃိသတးန့ၣ် သုတဲအၢတပှၢ်ကီၤလၤဖိ, ဖီၣ်ဆူၣ်ပိာ်မုၣ်, ကီၤလၤဖိအီၣ်ဟုၣ်တၢ်, ကီၤလၤဖိတမျးတၢ်မတၤဒု, ပှၤလဲၤကဲကီၤလၤဖိအပျဲၢ်လၢတၢ်ဂ့ၢ်မတၤဒုလီၤ. ခီဖျိလၢပှၤတမျးတၢ်န့ၣ်, အဝဲဒၣ်, ခီဖျိလၢပှၤတမျးတၢ်တမျးလၢအဂ့ၤအဃိသတးန့ၣ်, သုအီၤဒ်န့ၣ် သုမၢကမျၢၢ်ကံၣ် သုခိးအီၣ်ဟုၣ်ကမျၢၢ်တၢ်, သုမၢကမျၢၢ်ကံၣ် သုခိးအီၣ်ဟုၣ်ကမျၢၢ်တၢ်, အန့ၣ်မးတမျးဆံးဆံး, သုတဲအီၤဒ်ဝဲဒၣ်ဟ တမျး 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 scammer scammer ပှၤ scam ကမျၢၢ်ထံဖိကီၢ်ဖိန့ၣ်လၢသုကစၢ်အီၤ, လၢ 1 မိုင်ဂ့ၤ လၢ 2 မိုင်ဂ့ၤ လၢ 3 မိုင်ဂ့ၤ, တၢ်ခိတၢ်သွဲစ့တဒူၣ်န့ၣ် သုလဲၤပာ်ပလီၢ်, တၢ်ခိတၢ်သွဲစ့တဒူၣ်န့ၣ် သုက့ၤမၤလီၤမၢလၢသုမါဖိသၣ်တဂၤတဂၤတဂၤဟီမၢ် အအံၤသုးခိၣ်ဖိလ့မ့ၢ်မၤတၢ်ကမၣ်တမံၤတမံၤန့ၣ် ဟဲခီဖျိလၢကွဲၤထူဝ့ကၠီၤအဲၣ်နၤလီၤ. ကွဲၤထူဝ့ကၠီၤအဲၣ်နၤ ထ့သ့ဝဲဒၣ်လံယဲတၢ်. အဃိန့ၣ် ပှၤတဒူၣ်အံၤတမ့ၢ်ပှၤဂ့ၤဘၣ် ယတဲသု, ပှၤအၢပှၤသီလဲၤလဲၣ်လီၤ. ပှၤအၢပှၤသီန့ၣ် တမ့ၢ်အၢသီလၢ ကလီကလီဘၣ်နီၤ, အၢသီဒ်သိးတၢ်ဝံတၢ်နါတရဲတခါ, ကဲသိးဒီးပှၤကညီလၢအသံလံဖျိဝဲဟၢဖၢပူၤတဒူၣ်န့ၣ်, အဘၣ်လဲၣ်, အဝဲသ့ၣ်မၢပှၤတဂၤန့ၣ်မၤ အဝဲသ့ၣ်ပာ်ဖျါအသးဘၣ် အဝဲသ့ၣ်အိၣ်လၢလီၢ်ခံ ကဲသိးဖျိဝဲဟၢဖၢပူၤတဒူၣ်န့ၣ်ယါ, မုၢ်ဆါခီန့ၣ် တဂဲၤဆၢထၢၣ်အီၣ်တၢ်ဘၣ်, အီၣ်တၢ်လၢမုၢ်နၤခီ, ပှၤတဒူၣ်န့ၣ် သုသ့ၣ်ညါ, လီၤဆါသးလီၤဆါမဲာ်ပှၢ်လီၤကွဲၤထူဝ့န့ၣ် နသုဆိကမိၣ်ဖဲစီဝဲတဒူၣ်န့ၣ် အတၢ်အိၣ်မူန့ၣ်မး, န့ၣ်ကွဲၤထူဝ့အတၢ်အိၣ်မူလၢကၠီၤအဲၣ်နၤသ့ၣ်အတၢ်အိၣ်မူမ့ၢ်မဆါတနံၤညါအံၤ, ကဲဟါ, gas pipeline န့ၣ်, န့ၢ်စါလဲၣ်တလါတလါ ဒီဒူၣ် အဘၣ်လီၤတပာ်လၢတၢ်ပၢၢ်ဆၢပူၤ သ့ၣ်ပှၢ်စ့လၢကီၤလၤဝါဟ့ၣ်လီၤန့ၣ် တလါတလါလၢကၠီၤအဲၣ်နၤအိၣ်န့ၣ်, ကၠီၤအဲၣ်နၤတတီၣ်ထီၣ်မုာ်လၢသုးက့ခိၣ်မုၢ်, လဲၤပာ်ပလီၢ်စ့တဒူၣ်န့ၣ်, ယကတဲသုလီၢ်ခၢၣ်သးသ့ၣ် သုလဲၤလီၤစ့ဝါသုသုးက့တဘ့ၣ်တဘ့ၣ်တဘ့ၣ်န့ၣ်, သုပဒိၣ်တဒူၣ်န့ၣ် အိၣ်ကနၣ်လီၤကတၢ်လဲၤလဲၤလီၤက့ၤက့ၤ အဃိသတးန့ၣ် ပှၤမၤတၢ်ပၢၢ်ဆၢဖိသ့ၣ်တဖၣ်ကခးတၢ်, လီၢ်ကီၢ်တၢ်စုကဝဲၤလၢဒိၣ်ဒိၣ်ထီထီနာ်က့မၤကန့ၢ်ဧါ. နအိၣ်ခိးလၢကမျၢၢ်တၢ်ဆီၣ်ထွဲလီၤ ကမျၢၢ်မၤစၢၤကန့ၢ် ကမျၢၢ်စံၣ်ကဲကဲအံၤမးန့ၣ်, အဟ့ၣ်ဘှီးဝဲလၢအီၣ်ဟုၣ်ပၠးတၢ် နားမလည်ဘူး တဲဝဲဒၣ် နားမလည်ရင်လည်း မတတ်နိုင်ဘူးနော် ကရင်ပြောနေတာ အဃိသတးန့ၣ် သုမ့ၢ်က့ၤကွၢ်ကဒါဝဲကယီကယီန့ၣ်, မၤမတၤဒုတၢ်မၤလဲၣ်ပှၤတဒူၣ်န့ၣ်, မြန်မာလိုပြောရလား အမ ရတယ် ဒါပေမဲ့ ဗမာစကားမပြောဘူးနော် ဗမာလူမျိုးအတွက်ပြောပေးတာမဟုတ်ဘူး ကရင် ငါတို့ကရင်လူမျိုးအတွက်ပြောပေးတာ အဃိသတးန့ၣ် သုက့ၤကွၢ်ကဒါ, တဘျီတခီၣ်န့ၣ် အဝဲသ့ၣ်တဲ, အဝဲသ့ၣ်အီၣ်ဟုၣ်အီၣ်ဟုၣ်တၢ်လီၤ အဝဲသ့ၣ်တဲလၢ PDF, တဲဒၣ် PDF အီၣ်ဟုၣ်တၢ် တမ့ၢ်ပှၤဘၣ် မတၤဒု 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 ကတီၢ်တီၢ်ပှၤက့ၤဃုသ့ၣ်ညါလီၤတံၢ်လီၤဆဲး ဘၣ်လၢအဝဲသ့ၣ်ကစၢ်ဟးအီၣ်ဟုၣ်တၢ်, တမျၢ်တဒူၣ်န့ၣ်, သုးခိၣ်ကါကၤအပျဲၢ်, အဝဲဒၣ်ပ့ၢ်ဆါစီၤဟါ, အဝဲဒၣ်စိနၢၤ, ပ့ၢ်ဆါစိနၢၤ ဟးအီၣ်ဟုၣ်တၢ်လၢမဲာ်သမံးခံဝဲ ဟံၣ်ကိးဖျၢၣ်ဒဲး ပၣ်ဃုာ်လၢဘၣ်ဆီအဟံၣ်ဒံး, အီၣ်ဟုၣ်ဝဲတၢ်ဂီၤမူ, အီၣ်ဟုၣ်ဝဲဒၣ်တၢ်ဖိတၢ်လံၤလၢအရ့ဒိၣ်ရ့ဒိၣ် အပှ့ၤဒိၣ်ပှ့ၤဒိၣ်တဒူၣ်န့ၣ်, အါန့ၣ်န့ၣ်န့ၣ် သုးက့လွံၢ်အတၢ်အိၣ်မူ ကဲသုးဒုးယၤခိၣ်ဒီးတထ့သ့အပှၤ, ကဲမတၤဒုအီၤတထ့သ့အပှၤ, အခိၣ်အနၢ်အီၤဒုးဟးအီၣ်တူၢ်အီၣ်ကလိၤကမျၢၢ်ထံဖိကီၢ်ဖိ, အပျဲၢ်ဒုးန့ၣ်ဟးတမျၢ်ကဒါကမျၢၢ်ထံဖိကီၢ်ဖိ, တဲလၢဟးအိးထီၣ်တၢ်ဒုးဖဲန့ၣ်ဖဲန့ၣ်, ဟးအီၣ်ဟုၣ်တၢ်အီၤတတဲဘၣ်မုၢ် အန့ၣ်သုးက့လွံၢ် ဘၣ်ဃးဒီးလၢအဝဲသ့ၣ်ဟးဒုးတၢ်, လဲၤဝဲလၢသဝီပူၤ, လဲၤဝဲလၢသဝီပူၤဘျီဒုန့ၣ် လဲၤဟံးစိဟံးကမီၤ, ဘျီဒုန့ၣ် ကမျၢၢ်, ခီဖျိလၢပယီၤသုးမီၤစိရိၤထံၣ်တၢ်လၢအဝဲသ့ၣ်ဟဲအိၣ်လၢသဝီပူၤဘျီဒုန့ၣ် ပယီၤစးထီၣ်ကွံာ်လီၤကျိဖးဒိၣ်လၢသဝီပူၤ, ကမျၢၢ်စးထီၣ်စံၣ်, ကမျၢၢ်စးထီၣ်စံၣ်ဘျီ အဝဲသ့ၣ်စးထီၣ်ဟးအီၣ်ဟုၣ်တၢ်, မတၤဒုလဲၣ်, ဟါ, တော်လှန်ရေး သုမၤတော်လှန်ရေး ယဲန့ၣ်ဒု, ဝဲန့ၣ်န့ၣ် သုတော်လှန်ရေး မပြီးမချင်း, မပြီးတဲ့ တော်လှန်ရေး မပြီးတဲ့အပြင် ပြည်သူအကုန်လုံးသိမ်း ပြီးတော့ ဒီမိုကရေစီ စစ်မှန်တဲ့ ဒီမိုကရေစီ ထူထောင်မယ်, ဘာလဲ လီပဲန့ၣ် တို့ ပြန်ထူထောင်လို့ရမယ်နော်. အဃိသတးန့ၣ် သုက့ၤကွၢ်စၢ်တၢ်အိၣ်မူ, ဝံၤလီၤန့ၣ် ကွၢ်စၢ်လၢညါကါဟါ, သုးရ့ၣ်နွံ, သုးရ့ၣ်နွံမ့ၢ် KNDO သုးရ့ၣ်ယဲၢ်, သုးရ့ၣ်ဃုဧါ, အဝဲဒၣ်ဖဲလၢသုးက့ဃုန့ၣ် လဲၤဃ့အိၣ်လၢသီခါဖၠၣ်, သီခါဖၠၣ်တဲ, သီခါတဲဝဲ, သီခါဖးဒိၣ်တပၤတဲဝဲသ့ၣ်န့ၣ်မ့ၢ် PDF ပှၤတဒူၣ်န့ၣ် ပယီၤလီၤ, အမါသီခါအံၤလီၤ. အဝဲဒၣ်လဲၤဃ့အိၣ်သီခါဖၠၣ်လီၤ, သီခါတဲအီၤလၢ ဟဲအိၣ်တဂ့ၤ, သုမ့ၢ်ဟဲအိၣ်ဒုး ကျိဝဲဒၣ်ကဘီယူၤခဲကွံာ်လီၤတၢ်လၢသီခါဖၠၣ်ဘျီဒီး ကဘၣ်ဒိဘၣ်ထံးကမျၢၢ်သ့ၣ်အိၣ်က့ၤမတၤဒ်လဲၣ်. အဖိကံန့ၣ် စကါမၠါဒီး ခးသံဝဲဖူ အန့ၣ်သီခါတပၤန့ၣ် ပှၤကညီလီၤ. တုၤလၢသီခါမး, သီခါမးတဲဒၣ်ယဲန့ၣ်လီၤ ပှၤခးသံဝဲဖူန့ၣ်, သုဆိကမိၣ်သ့သုမၤသကိးလၢပှၤညီန့ၣ်, ပယီၤဟဲကွံာ်လီၤ, PDF မၤနၢၤ, ဘၣ်န့ၣ် ပှၤကညီ, ပှၤကညီအဝဲဒၣ်ကဒဲကဒဲ က့ၤအီၣ်ဟုၣ်ကဒါတၢ် က့ၤတမျၢ်ကဒါတၢ်န့ၣ် သုကွၢ်စၢ်သုတၢ်အိၣ်မူန့ၣ် အအံၤလၢသုးက့ယဲၢ်တကပၤန့ၣ် အဝဲဒၣ် PDF အီၤဒီးဆဲဘိ, အဝဲပယီၤဒီးဆဲဘိ, အဝဲ KNLA တကပၤဆဲဘိ, ကမျၢၢ်တဒူၣ်န့ၣ်အိၣ်ဒီးသဝီပူၤန့ၣ် ဟးတဘူၣ်နီတဆိဘၣ် ဟးဆဲးဘိလၢဝဲဒၣ်သဝီကပၤ မၤအီၣ်မၤအီတသ့ ဘုသးတအိၣ် မတၤဒုတအိၣ်, ပာ်လီၤဒိသံဝဲလီၤဒီး, နမၤဘၣ်ဝဲလဲၣ်. နကမၤယဲလဲၣ်. အအံၤန့ၣ် အဝဲသ့ၣ်ဟးအိးထီၣ်တၢ်ဒုးအီၤဒ်န့ၣ် သုးက့နွံဘ့ၣ်လၢဟးဒီးအိးထီၣ်တၢ်ဒုး, ဘၣ်ဆၣ်သနာ်က့တၢ်ဘံၣ်တၢ်ဘၢန့ၣ် ဟးဟံးန့ၢ်ဝဲန့ၣ်ဧါ. မ့ၢ်တန့ၢ်, အအိၣ်ဒၣ်အကမျၢၢ်တဒူၣ်န့ၣ် ကလီၤဒိသံ, တၢ်ညၣ်အိၣ်ဃၣ်ကအီၣ်သံ, ခဲခဲလၢယိၤကီၢ်န့ၣ် COVID-19 က့ၤလီၤကဒါပယၤ ကသံဒံးဒီဒူၣ်ဒံး, အဘၣ်လီၤ. အအံၤနကွၢ်စၢ်သ့ၣ်ဘီဘိမ့ၢ်ဂ့ၤ, ကဲသိးသုးက့ဃုသုးက့နွံမ့ၢ်ဂ့ၤ, အဝဲသ့ၣ်ကလဲၤထီၣ်ဝဲဒၣ်ဖိန့ၣ် အဝဲသ့ၣ်သ့ၣ်ညါရဲၣ်ကျဲၤပာ်တၢ်ဒုးတၢ်ယၤ, ကရဲၣ်ကျဲၤပာ်ကမျၢၢ်အတၢ်အိၣ်တၢ်ဆိးအလီၢ်ခီဒုးမး အတအိၣ်, ကမျၢၢ်ဟးစံၣ်တမှံဝဲဒၣ်န့ၣ်, အီသီခါဖၠါအိၣ်လၢနဖျၢၣ်လဲၤလၢသီခါဖၠါ, အီပမ့ၢ်လဲၤစံၣ်လၢယိၤကီၢ်တပၤဒုးပပူၤလံ, ဟဲခီဝဲလၢထံကျိဝၢ်လီၤဝံၤ, ဘျီဟဲအိၣ်ခိးကိးမ့ၤဖဲန့ၣ်, ဘျီဝဲဒၣ် ကမျၢၢ်လၢအိၣ်ဘူးဖဲန့ၣ်တဒူၣ်ဒီးလဲၤကၠီၤ, ဘၣ်ဒီးတၢ်ကရၢကရိတနီၤမ့ၢ်သ့ၣ်ညါလၢယိၤကီၢ်ဒီးတၢ်ကရၢကရိတနီၤမ့ၢ်သ့ၣ်ညါလဲၤကၠီၤ, ပှၤကလဲၤကၠီၤကိးနံၤဒဲး ပှၤလဲၤကၠီၤကန့ၢ်ဧါ, အလါအနံၣ်မ့ၢ်အလါမ့ၢ်ဧါ, အဃိန့ၣ် အဝဲသ့ၣ်တၢ်ရဲၣ်တၢ်ကျဲၤန့ၣ် တမ့ၢ်မၤဃးန့ၢ်ကမျၢၢ်ဘၣ်ကီဘၣ်ခဲတၢ်နီတမံၤဧါ. ဝံၤလီၤန့ၣ် ဟးကိးထီၣ်ဝဲဒၣ်လၢ social media ခိၣ်ဒီး ပလိၣ်ဘၣ်မတၤဒု ပလိၣ်ဘၣ်မတၤဒု, ပပှၤကညီဖိန့ၣ် ပဘၣ်မၤစၢၤပသ့ၣ်ညါ, ပသ့ၣ်ညါပမူပဒါ, ဘၣ်ဆၣ်သနာ်က့န့ၣ် ပမ့ၢ်သ့ၣ်ညါသးလၢပကမၤတၢ်တခါအံၤန့ၣ် လၢကမျၢၢ်အဂီၢ်န့ၣ် မၤဃးန့ၢ်ဝဲတၢ်လီၢ်တၢ်ကျဲမုၢ်မုၢ်နီၢ်နီၢ်တခါမး. တုၤလၢသုထီၣ်ဝံၤန့ၣ် သုမ့ၢ်ဒွးအီၣ်တၢ်ခါတလါအဂီၢ် တလါအဂီၢ်န့ၣ် ပကလဲၤထီၣ်စခါဝဲန့ၣ် သဝီဖဲလၢပကထီၣ်စခါန့ၣ် လွံၢ်ဖျၢၣ်အသၢဖျၢၣ်ယဲၢ်ဖျၢၣ် ပကဒွးစၢၤဝဲအသး ပကစးစၢၤဝဲအသးပှၢ်န့ၣ် ဟ့ၣ်အဒူၣ်အိၣ်စါလဲၣ်. အဒူၣ်မ့ၢ်အိၣ်လၢ 300 ဒီး 300, 200 ဒီး 200 လဲၤတ့န့ၢ်ဃာ်ဝဲဟ့ၣ် 300, 200 အဂီၢ်ဆိလၢ ကတၤလၢတၤလပၢ်မ့ၢ်မတၤဒ်လဲၣ် တမံၤဂ့ၤတမံၤဂ့ၤမး, ဝဲအံၤတမ့ၢ် တၢ်မၤတၢ်နီတမံၤမံၤ, တၢ်စံၣ်မူသူတၢ်ဟးအိၣ်မူသူဒၣ်ယဲန့ၣ် ဘျီကမျၢၢ်ဆ့ဆ့က့ၤမၤစၢၤလီၤကဒါအသး, တၢ်သုတပံၤ ပှၤတမၤဝဲယဲန့ၣ် ဝဲအံၤန့ၣ် သုကမၤတၢ်ပှဲၤမံၤလဲၣ် သုတၢ်ရဲၣ်တၢ်ကျဲၤအိၣ်လီၤ. တမ့ၢ်လၢတၢ်ကဲထီၣ်သးသတူၢ်ကလာ်ဘၣ်. မ့မ့ၢ်လၢတၢ်ကဲထီၣ်သးသတူၢ်ကလာ်လၢ အဝဲဒၣ် အကိုနားမလည်ဘူး ညီမ ဗမာလိုပြောလေဗျာ ဗမာလိုမှပြောမတတ်တာရှင့် နကွၢ် တမ့ၢ်လၢအဝဲမၤပာ်တၢ်လၢကမျၢၢ်အဂီၢ်, အတမၤတၢ်မၤတၢ်မၤလၢ ပတဲထီၣ်တၢ် ပဆၢသးဖဲမ့ၢ်ဂ့ၤတဲန့ၣ်မး မ့မ့ၢ်ကဲထီၣ်သးတၢ်ကတူၢ်ကလာ် ပယီၤဟဲကွံာ်လီၤကျိဖးဒိၣ် ကမျၢၢ်ဘၣ်စံၣ်သတူၢ်ကလာ်တတဲဘၣ်. ဝဲအံၤစ့စ့ပာ် လၢ okay အသီဝဲန့ၣ် အလါဝဲန့ၣ် ပကထီၣ်ဝဲ ဖိဝဲန့ၣ် စ့စ့ပာ်လံဒီး စ့စ့ပာ်န့ၣ်ကမျၢၢ်တၢ် တၢ်အိၣ်သဒၢအလီၢ်ဒီး တၢ်အီၣ်တၢ်အီသ့ၣ်မတၤဒုသ့ၣ်တခါခါသိး တမၤတၢ်နီတမံၤမံၤ, ပှၤထီၣ်သ့ၣ်ဘီဘိလံစံၣ်လံ, ပှၤထီၣ်မီခံစံၣ်လံ, ပှၤထီၣ်ကီၢ်ကရၢအါစံၣ်လံ, ဟဲ ပတဒၢဘၣ်, ပတပျုၢ်ဒံးဘၣ်, ပခိၣ်နူာ်အိၣ်ဒံးလီၤ. အဃိသတးန့ၣ် မၤဂ့ၤထီၣ်သုတၢ်အိၣ်မူတစဲးဖိ. ကမျၢၢ်တဒူၣ်န့ၣ်မး, ယကတဲသု ကမျၢၢ်န့ၣ် အဝဲစံၣ်ပယီၤနာ်က့ အဝဲသးဖှံလီၤ. အဘၣ်လဲၣ်န့ၣ် ခီဖျိလၢအဝဲထံၣ်လၢအပှၤကလုာ်မၤနၢၤပယီၤ, လၢပယီၤမၤနၢၤမၤဃီၣ်ပှၤအဝဲသ့ၣ်န့ၣ် အဝဲသ့ၣ်သးခုမးနီၤ, အဝဲသ့ၣ်စံၣ် ဘၣ်ဆၣ်သနာ်က့တၢ်လၢတၢ်ပှဲၤမးတအိၣ်ဒီး စံၣ်တစံၣ်လံ, ပာ်တ့ၢ်တၢ်ခဲလၢာ်ခဲဆ့လၢဟံၣ်လၢဃီလံ ပှဲၤလၢဟံၣ်န့ၣ် မတၤဒုအိၣ်မတၤဒုအိၣ်ဖဲပှၤကမၤလီၤဝဲန့ၣ်, ဘၣ်ဆၣ်သနာ်က့ဒီး သုကမျၢၢ်မး သုမ့ၢ်တပာ်ဒိၣ်ပာ်ထီဘၣ်, သုမ့ၢ်တပာ်ကဲဘၣ်, သုမ့ၢ်တပာ်လၢ priority of your country ဘၣ်န့ၣ်, နသု အဝဲဒၣ်နသုဒုးတၢ်နာ်က့ သုတလိၣ်ဒုးဘၣ်မး, သုဒုးနာ်က့အဘျုးတအိၣ်ဘၣ်. Es muy cristona, pero que es bien. Sí, yo bien, okay. အဃိသတးန့ၣ် နမ့ၢ်က့ၤကွၢ်ကဒါဝဲကယီကယီဝဲသ့ၣ်တၢ်ဖံးတၢ်မၤ, တမ့ၢ်လၢ preparation တအိၣ်ဘၣ်လၢကမျၢၢ်အဂီၢ်န့ၣ်, နကမၤတလဲၣ်. အအံၤလၢသုးက့နွံတကပၤန့ၣ် မတၤတဂၤလဲၤဟ့ၣ်အီၣ်တၢ်အီၣ်တၢ်အီ မတၤတဂၤလဲၤမၤဘူၣ်တၢ်လီၤ. ဘိၣ်ဆံၣ်သူပျၢ်လီၤဝဲဒၣ် အဝဲဒၣ်အပြၢတၢ်တဒူၣ်န့ၣ်လီၤ. န KNU န့ၣ် အခိၣ်အနၢ် အကဲသိးကွဲၤထူဝ့အဒံၣ်အဖိမ့ၢ်ဂ့ၤ, Johnny အဒံၣ်အဖိမ့ၢ်ဂ့ၤ, ဒံၣ်ကွဲၤဒံၣ်အဖိမ့ၢ်ဂ့ၤ, ကစံၣ်လီၤလၢတၢ်ပျီပူၤ, ထံၣ်အပှၤကလုာ်ဘၣ်ကီဘၣ်ခဲ, အပၢ်ကဲဝဲဒၣ်ခိၣ်နၢ်တဂၤ, ကလဲၤလၢပှၤကျါကမၤစၢၤတၢ်, ကဟ့ၣ်လီၤသး, နသုထံၣ်အမဲာ်သၣ်တဒူၣ်န့ၣ်ပှဲၤဘ့ၣ်လဲၣ်. ဟါ, အိၣ်လၢပှၤကညီလၢ အံၤငိၣ်တကျၢၤသံတကျၢၤခီဘၣ်တဒူၣ်န့ၣ်လီၤ. ကိးက့စးအိၣ် Saludos. Good morning, Ado from Philippines. Oh, I have a fan from Philippines. Wow, I'm so famous, huh? အဃိသတးန့ၣ် သုမ့ၢ်က့ၤကွၢ်ကဒါဝဲဒၣ် အဝဲသ့ၣ်တၢ်အိၣ်မူခိၣ်နၢ်ကခဲအံၤ အဝဲခိၣ်နၢ်ကခဲအံၤ လၢနဟါန့ၣ် Thailand အဝဲဒၣ်မ့ၢ် နမ့ၢ်က့ၤကွၢ်တၢ်ခိၣ်နၢ်ကခဲအတၢ်အိၣ်မူအဒံၣ်ဖိကီၢ်ဖိတၢ်အိၣ်မူန့ၣ် တမ့ၢ်လၢလၢပှၤအဲၣ်ပှၤကလုာ်ဘၣ်. အတဖျါလၢအဲၣ်ပှၤကလုာ်နီတစဲးဘၣ်. သုဆိကမိၣ်ပျးစၢ်ကွၢ်မး. Mi casa, ¿dónde está? အဝဲဒၣ်နက့ၤက့ၤဆိကမိၣ်ကဒါဝဲမး. အလီၤသးကညီၤဒိၣ်မးကမျၢၢ်သ့ၣ်တဖၣ်န့ၣ် နကွၢ်စီလၢဟးဒုးတၢ်ဟးဒုးဟးတမျးရၣ်လၢပှၤဟံၣ်ပူၤန့ၣ် အန့ၣ်န့ၣ် မၤဂ့ၤထီၣ်က့ၤသုသမုၣ်သံၣ်ဘိအစီၤစံးတဒူၣ်န့ၣ် နသုဆိကမိၣ်န့ၣ်လီၤ KNU န့ၣ် အဝဲပာ်ဒိၣ်ပာ်ထီသးလၢ PDF ငါတို့နယ်မြေမှာ လာနေတယ် ပြီးတော့ ငါတို့စကားကို နားထောင်ရမယ် ဘာတွေညာတွေ သူတို့က စကားကြီးတယ် သိလား အမှန်တကယ်ဆိုရင် PDF ကို သူတို့ အုပ်ချုပ်လို့မရဘူး နော် အမှန်တကယ်ဆိုရင် သူတို့ PDF တွေ အုပ်ချုပ်မရဘူး PDF တောင်မှ သူတို့ကို ပြန်အုပ်ချုပ်မှာ စောင့်နေ ဒီလောက်ထိ ဆိုးတာ နကွၢ်စၢ်လၢသုးက့ယဲၢ်မး PDF အိၣ်တၢ်လီၢ် BPLA အိၣ်တၢ်လီၢ်န့ၣ် ငါတို့ တော်လှန်ရေးသမား သွားလို့မရဘူး ဖုဘီတယောက်ပဲ သွားလို့ရတယ် ကြီးတဲ့ခေါင်းဆောင်ပဲ သွားလို့ရတယ် ဒါ ငါတို့ရဲ့နယ်မြေတောင်မှနော် ငါတို့ရဲ့နယ်မြေတောင်မှ ငါတို့ သွားမရဘူးဆိုတာ စောင့်နေ တော်လှန်ရေးပြီးပြီဆိုရင် စစ်မှန်တဲ့ ဒီမိုကရေစီ ရမလား ဒါမှမဟုတ် နောက်ထပ် ကျန်တဲ့ စစ်ကောင်စီ မင်းအောင်လှိုင်နဲ့ ရမလားဆိုတာ ငါတို့ စောင့်ကြည့်ရမယ် အဲ့ဒါကြောင့်မလို့ ကျမ သတင်းပြောနေတာ စကားပြောနေတာနော် အလကားပြောတာ မဟုတ်ဘူး အကြောင်းရှိလို့ ပြောတာ အဃိန့ၣ် ကမျၢၢ်ဒီးလီၤသးကညီၤ ကြည့်ဒီး ကြည့်လံ ကြည့်ပြပါ အီၣ်ဟုၣ်ပြတၢ် ယပှၤကညီန့ၣ် အဝဲဘၣ်တူၢ်တၢ်ဒ်လဲၣ်လီၤမး ကဘၣ်စဲးတူၢ်တၢ်ဒ်ဒီဒူၣ်န့ၣ်မးနီၤ အဃိသတးန့ၣ် တဟါညါန့ၣ် ပကဟဲပဲာ်ထံနီၤဖးဆိတၢ် ကိးက့ ပလံ ကိးက့ ပလံ Nadie, okay. Tú no entiendes que yo dijo. Con quién tú peleas, ¿verdad? Yo no peleo con nadie. နီၢ်အဃိသတးန့ၣ် မ့ၢ်ဘၣ်က့ၤကွၢ်ကဒါန့ၣ် ဖဲတပဲာ်ထံနီၤဖးတၢ်တနံၤညါန့ၣ် ဘၣ်ဃးလၢသုးက့လွံၢ်တၢ်အိၣ်သး သုးက့လွံၢ်တၢ်အိၣ်သးန့ၣ် ခဲခဲန့ၣ် အဝဲဒၣ်ပဒိၣ်အဲၣ်နၤန့ၣ် အဝဲကဲဒၣ်သ့ၣ်ပှၢ် သ့ၣ်ပှၢ်နာ်က့န့ၣ် အဝဲဒိးန့ၢ်ဘၣ်စ့လၢကီၤလၤဝါအိၣ်လၢကဘၣ်ကဟုကယာ်သ့ၣ်ပှၢ် အဝဲသ့ၣ်န့ၣ်အိၣ်ဒီး program တခါလၢဘၣ်ဃးဒီးဒၣ်လၢပဒိၣ်အဲၣ်ဝါမၤဝဲဒၣ်တခါန့ၣ်ထံဧါ ပဒိၣ်အဲၣ်ဝါနာ်က့မၤတၢ်တခါဃီလၢ အဝဲကၠီၤအဲၣ်နၤလီၤ ဘၣ်ဆၣ်သနာ်က့န့ၣ် ခီဖျိလၢ program တခါန့ၣ် အဝဲသ့ၣ်ဒိးန့ၢ်ဘၣ်စ့ဒီဒူၣ်အထၢ လၢအဝဲသ့ၣ်တဲဝဲဒၣ်ကဲ အဝဲသ့ၣ်ဒိးန့ၢ်ဒၣ်တၢ်ခွဲးတၢ်ယာ်တခါလၢလၢလီၢ်ခၢၣ်သးဟ့ၣ်လီၤတၢ်ကလုၢ်လၢ ကမျၢၢ်ထံဖိကီၢ်ဖိန့ၣ် တဘၣ်လိကျီသ့ၣ်ကျီဝၣ်လၢၤဘၣ် အဃိန့ၣ် ဟဲက့ၤတဲဝဲဒၣ်ကမျၢၢ်ထံဖိ ဘၣ်ဆၣ်သနာ်က့န့ၣ် ကမျၢၢ်ထံဖိကီၢ်ဖိကျီသ့ၣ်ကျီဝၣ်နာ်က့ အဝဲမၤဝဲဒၣ်လီၤ. အဝဲန့ၣ်န့ၣ် တရားတဝင်မး နမၢကမျၢၢ်ထံဖိကီၢ်ဖိမၤတဂ့ၤ ဒီးတကးဒံးဘၣ်လၢကမျၢၢ်ထံဖိကီၢ်ဖိမ့ၢ်မၤန့ၣ် နဟံးန့ၢ်ပၠးအရ့ နဲနကစၢ်အီၣ်ဟုၣ်လဲလိာ်ဒုး တပ့ၢ်ယဘၣ်မးနီၤ. ဝံၤန့ၣ်ဘၣ်ဃးဒီးလၢ အဝဲဒၣ် သုးခိၣ်ဖိလ့အတၢ်ဂ့ၢ်တၢ်ကျိၤ လၢကၠီၤအဲၣ်နၤသ့ၣ် အဝဲဆးပံတိာ်သ့ၣ် ကွဲၤထူဝ့သ့ၣ်တရူၢ်န့ၣ် သုးက့လွံၢ်န့ၣ် ယတဲနၤခဲခဲန့ၣ်မး အဝဲသ့ၣ်မၤန့ၣ် တဘၣ်န့ၣ် သုးမုၢ်သံၣ်ဘိအသးဘၣ်ဒီဒူၣ်ညါ အအံၤန့ၣ်သုးက့ဃု အအံၤန့ၣ်သုးက့ဃု သုးက့ယဲၢ်ဟဲလီၤဒုးတၢ်ဟီ လၢ PDF မ့ၢ်လၢသုးက့လွံၢ်ဒုးတကဲထီၣ်ဘၣ်မး အသုးမးတအိၣ်ဝဲ အသုးစံၣ်ဖျိးလၢယိၤကီၢ်ဒီဒူၣ်ဒီထၢ ခဲခဲန့ၣ် အဝဲသ့ၣ်ကစးထီၣ်ထၢဆူၣ်သုး သုးက့တၢတုၤလၢသုးက့နွံကဘၣ်စးထီၣ် အဝဲသ့ၣ်ကစးထီၣ်ထၢဆူၣ်သုး ဟုတ်တယ် တခါတလေ PDF ကလေးတွေကတော့ သူတို့ ဘာမှမသိဘူးလေ ကရင်ပြည်နယ်က ကရင်ခေါင်းဆောင်တွေ ဘာတွေလုပ်လဲဆိုတာ သူတို့ သိပ်ပြီးတော့ နားမလည်ဘူး သူတို့ခေါင်းဆောင်တွေ ပြောတာ အာ ငါတို့ကရင်နဲ့ စစ်တူတိုက်မယ် ဘာတွေညာတွေ ဒီမိုကရေစီတွေ ဘာတွေညာတွေ လုပ်မယ် သူတို့ကတော့ ဒီမိုကရေစီနိုင်ငံ လိုချင်တယ်ဆိုတော့ သူတို့ တိုက်တာပေါ့ စစ်ပါကိုပါပေါ့နော် တိုက်တာပေါ့ ဒါပေမဲ့ သူတို့တိုက်တဲ့နောက်ကွယ်မှာ ဘာတွေရှိလဲ သူတို့မသိဘူးလေ သူတို့မှ ကရင်ပြည်နယ်မှာ ကြာကြာလာနေတာမှမဟုတ်တာ ကရင်အကြောင်းတွေ သူတို့ ဒီလောက်ထိမှ မသိတာ ကျမပြောနေတာ ကျမပြောတယ် ဗမာဆိုတာ ဗမာပဲဆိုတာ ဟုတ်တယ် ဗမာဆိုတာ ဗမာပဲ။ တော်လှန်ရေးပြီးပြီဆိုရင် သူတို့ ဗမာလူမျိုးကြီးဝါဒ ပြည်မ သူတို့ကို သူတို့ပြည်မလို့ထင်တာ ဒါကိုဆက်ရှိမှာပဲ။ ဒါပေမဲ့ အခုလက်ရှိက တော်လှန်ရေး PDF လည်းလူပဲ ဗမာ PDF လည်းလူပဲ ကရင်လည်းလူပဲနော် ဘယ်သူပဲဖြစ်လူပဲ တိုင်းရင်းသားအကုန်လုံးကလူပဲ။ အသက်တစ်ချောင်းရှုံးရှုံးပြီဆိုရင် လူတစ်ယောက်က ဘယ်လိုပြောမလဲ လူကလူပဲလေနော်။ အသက်ဆိုတာတူတူပဲလေ။ ဘယ်သူပဲဖြစ်ဖြစ် အင်္ဂလိပ်လား ကပလီလား ဘယ်သူပဲဖြစ်ဖြစ်ပေါ့နော်။ ဒါပေမဲ့ တခါတလေ PDF ကလေးတွေအတွက် စိတ်မကောင်းဘူး။ အသက်တွေအများကြီးပေးရတယ်။ ဒါပေမဲ့ ဘာအတွက်လဲ။ ငါတို့ ဒီစကားတွေပြောတာ အသက်ပေးပြီးဆိုရင် အလကားမပေးစေချင်ဘူးလေနော်။ အဲ့ဒါကြောင့်မလို့ ကရင်ခေါင်းဆောင်တွေ တချို့ကရင်ခေါင်းဆောင်တွေ PDF ကလေးတွေ သူတို့အကြောင်းမသိဘူး။ ဗမာကတော့မမုန်းဘူး။ ဒါပေမဲ့ တော်လှန်ရေးပြီးပြီဆိုရင် သူတို့က ငါတို့ကပြည်မပဲဆိုတာ သူတို့ကိုသူတို့ထင်မှာပဲ။ ဗမာလူမျိုးကြီးဝါဒဆိုတာ အမြဲပဲရှိတယ် သူတို့စိတ်ထဲမှာ။ ငါတို့မှာ နိုင်ငံရှိတယ် ကရင်က နိုင်ငံမရှိဘူး ဒီလိုမျိုး သူတို့အမြဲပဲစိတ်ထဲမှာ အများကြီး။ တချို့လူကတော့ 100 ရာခိုင်နှုန်းဆိုရင် 90 ရာခိုင်နှုန်းရှိတယ်။ ဒါတော့အမှန်တရားနော် 90 ရာခိုင်နှုန်းရှိတယ်။ 10 ရာခိုင်နှုန်းကတော့ သူတို့စိတ်ထဲမှာ ဘာမှမရှိဘူးပေါ့နော်။ 90 ကတော့ရှိတယ်။ အမှန်တရားပဲ။ ကျမတော့ ဟိုလိုဒီလိုပြောမတတ်ဘူး။ မှန်မှန်ကန်ကန်ပဲပြောတတ်တယ်နော်။ ဒါပေမဲ့ ဘာပဲဖြစ်ဖြစ်ပါ အခုကတော်လှန်ရေးအချိန်ဆိုတော့ ဗမာတွေကရင်တွေခွဲခြားလို့မရဘူးလေနော်။ ဒါပေမဲ့ လုပ်မယ်ဆိုရင် ကိုယ်ကဘာလုပ်ချင်လဲ ကရင်ပြည်သူအတွက် ငါတို့ဘာတွေလုပ်ပေးရမလဲဆိုတာ အဲ့ဒါကိုငါတို့အရင်စဉ်းစားရမယ်။ ကရင်လူမျိုးတစ်ယောက်အနေနဲ့နော်။ အဲ့ဒါကြောင့်မလို့ ကျမပြောတာ။ အခုနဲ့ တဘျီတစ်ခါနဲ့ PDF ကလေးတွေအတွက်ကတော့ စိတ်မကောင်းနော် ဗမာ မဟုတ်ဘူး။ ငါတို့ကရင်သား ငါတို့ကရင်လူမျိုး ငါတို့ပြည်သူသား ငါတို့နိုင်ငံရှိတယ်။ ငါတို့နိုင်ငံရှိလို့ ငါတို့နိုင်ငံ ငါတို့ပြန်မရတော့ ငါတို့တော်လှန်ရေးလုပ်နေတာ။ ဗမာနိုင်ငံက ငါတို့နိုင်ငံလို့ ငါတို့သတ်မှတ်မယ်ဆိုရင် ငါတို့တော်လှန်ရေးလုပ်စရာမလိုဘူးလေ။ သူတို့လက်အောက်နေနေပြီးတော့ ဒီတိုင်းနေလိုက်တာနဲ့ ဘာမှစိတ်တိုက်စရာမလိုဘူးလေ။ ဟုတ်တယ်မဟုတ်လား။ ငါတို့နယ်မြေက ဗမာနိုင်ငံမဟုတ်လို့ ငါတို့တော်လှန်ရေးအခုချိန်ထိ အနှစ် 76 နှစ်ကျော်တာ ငါတို့တော်လှန်ရေးလုပ်တာ။ ငါတို့နိုင်ငံ ငါတို့ပြန်လိုချင်လို့ အဲ့ဒါကြောင့်မလို့ တချို့ဗမာတွေကမသိဘူး။ ငါတို့ကတိုင်းရင်းသား တိုင်းရင်းသားဆိုပြီးတော့ သူတို့မှာဘယ်မှာနိုင်ငံရှိတယ် ဘာတွေညာတယ် သမိုင်းရှိတယ်လေ။ သမိုင်းမှာပြန်ကြည့်ပေါ့။ ဟုတ်တယ် ဗမာလူမျိုးလဲ ဗမာလူမျိုးက အခုချိန်မှာ တဒေါစားဖြစ်တော့တာ ဘာဖြစ်လဲ။ ခေါင်းဆောင်မကောင်းလို့လေ။ ငါတို့ကရင်လူမျိုးလဲဒီလိုပဲ။ ဘာဖြစ်လို့သူများပြည်နိုင်ငံမှာသွားရတာလဲ။ ဘာဖြစ်လို့ဒီလောက်ထိဒုက္ခရ။ ငါတို့ခေါင်းဆောင်မကောင်းလို့ အခုကဗမာပြည်တစ်ခုလုံး ဒီလိုမျိုးဖြစ်တာ ခေါင်းဆောင်အကြောင်းပြော ခေါင်းဆောင်မကောင်းလို့ပေါ့။ ဟုတ်တယ်မဟုတ်လား။ ဘယ်သူမှနင့်ကိုပြောတာမဟုတ်ပါဘူး။ ကျမကိုယ်ချင်းစာရှိတယ်။ နော် အဃိန့ၣ် ဝဲဒၣ်ပတဲဒၣ်န့ၣ်မ့ၢ် တမ့ၢ်ပတဲဆါပယီၤဘၣ်. တၢ်မ့ၢ်သးပမ့ၢ်မၤတၢ်ပှဲၤမံၤလဲၣ် ပှၤပကဲပှၤကညီန့ၣ် မၤပှၤကညီတၢ်မၤ, ပယီၤန့ၣ် ပယီၤမၤတၢ်ဝဲပယီၤတၢ်မၤ, တုၤလၢမုၢ်တနံၤန့ၣ် န ပယီၤတဘၣ်ပှၤကညီတဘၣ်န့ၣ် ကဘၣ်ကဲထီၣ်ဒၣ်ဝဲလီၤ. တမ့ၢ်လၢပလဲၤဘၣ်လဲၤ ကံကၠူဝဲဒၣ်ပှၤကညီ ပသးပ့ၤနီၣ်မၤက့ၤပပှၤကလုာ်အတၢ်မၤဒုး ပတဘၣ်မၤဒ်န့ၣ်ဘၣ်. ဝဲဒၣ်ပခိၣ်ပနၢ်မုၢ်မဆါတနံၤညါန့ၣ် အဝဲသးပ့ၤနီၣ်မၤက့ၤအပှၤကလုာ်တၢ်မၤဒီး အဟးမၤန့ၢ်ပှၤတၢ်န့ၣ်, အပှၤကလုာ်န့ၣ် စံၣ်မှံဟးဖျိးန့ၣ် အတၢ်တအိၣ်နီတမံၤမံၤဘၣ်. ကလဲၤထီၣ်တၢ်ဒုးတခါန့ၣ်န့ၣ် တစ့စ့ပာ်န့ၢ်အပှၤကလုာ် ဘၣ်ကီဘၣ်ခဲတၢ်နီတမံၤမံၤ. အဝဲန့ၣ်တၢ်တခါလၢပအဲၣ်ဒိးဟဲတဲလၢတဟါညါအံၤ Uno, dos, tres, cuatro hijos en solo le quinta, después zero. ¿Qué tú quieres decir? ဒီမှာ Spanish သက်သက်ပဲ စာလာရေးတာ Mexico သက်သက်ပဲ ဘယ်မှာလဲ Philippines လား Mexico လား Brazil လား Portuguese လား အခုချိန်က ဗမာလွတ်လပ်ဖို့ စည်းလုံးကြရမှာပေါ့ ဟုတ်တယ် ဟုတ်တယ် စည်းလုံးကြရမယ် ဒါပေမဲ့ ကိုယ့်လူမျိုးအတွက် ကိုယ်ဘာတွေလုပ်ရမလဲဆိုတာ စဉ်းစားရမယ်လေ အခုချိန်မှာ ဒီလိုမျိုးမဟုတ်ဘူးလေ လုပ်စားနေတဲ့ တော်လှန်ရေးများတော့ တကယ်လုပ်တဲ့လူကတော့ နစ်နာတယ်လေ အခုက အသက်လည်း အလကားပေးရတယ်လေ လူကလူပဲပေါ့ ငါတို့က လူမျိုးမခွဲခြားဘူး အကုန်လုံးခင်လို့ရတယ် တခါတလေ ကြည့်ပါလား လားရှိုး လားရှိုးမြို့ PDF ကလေးတွေ အများကြီးသေတယ် လူအများကြီးလည်းသေတယ်လေ ရဖို့အတွက် အခုက ဘာဖြစ်သွားလဲ မင်းအောင်လှိုင်ကို ပြန်ပေးရတာပဲ ဟုတ်တယ်မဟုတ်လား တော်တော်လေး စိတ်မကောင်းဘူး သိလား အဲ့ဒါကြောင့်မလို့ တော်လှန်ရေးလုပ်ပြီး လုပ်တာနဲ့ လူကလည်းသေပြီး ဒုက္ခလည်းရောက်ပြီး အချိန်လည်းကုန်တယ်ဆိုတော့ ဘယ်လိုပြောမလဲ ကောင်းတဲ့ဟာလေးကို ကိုယ်မြင်ချင်တာပေါ့နော် အခုက ခေါင်းဆောင်တွေကတစ်မျိုး သူတို့လုပ်တာတစ်မျိုး ကလေးတွေကလည်းမသိ ကလေးကလည်းမသိ အာ သူတို့တိုက်တာပဲ သူတို့သိတယ် အခုက ဟို မျက်စိကန်း ခြေထောက်ပြတ် ဘယ်သူကကြည့်နေလို့လဲ အခုက ဘယ်သူမှမကြည့်ဘူး ဘယ်သူမှမကြည့်တဲ့အပြင် သူတို့ရဲ့မိန်းမ သူတို့ကိုပြန်ကြည့်ရတယ် ခေါင်းဆောင်ဘယ်မှာလဲ ဟိုမှာ ငါတို့ကရင်ခေါင်းဆောင် ဟို မဲဆောက်မှာလား ကီးမဲမှာလား ဘန်ကောက်မှာလား ကောင်းကောင်းမွန်မွန်နေတယ် သူတို့ရဲ့စစ်သားမ ဟိုမှာ ဘာမှမစားရဘူး ဒီလောက်ထိဆိုးတာ အခုက အာ ငါတို့ဒီမှာတိုက်လို့ရပြီ ဒီမှာတိုက်လို့ရတာဟုတ်တယ် နောက်ကွယ်မှာဘာတွေရှိလဲ အများကြီးဒုက္ခ ဒုက္ခ ဒုက္ခရောက်တယ် ဒီ NUG ခေါင်းဆောင်တွေလည်း တချို့လည်း ဒီလိုပဲ နိုင်ငံခြားမှာရောက်တယ် ပြီးတော့ ဟို ဘန်ကောက်မှာနေတယ် မဲဆောက်မှာနေတယ် ကောင်းကောင်းမွန်မွန်နေတယ် ဟိုထဲထဲမှာလည်းနေတယ် အဲကွန်းနဲ့ PDF ကလေးက ဟိုနယ်မြေမှာ ကျည်ဆံမရှိ ဘာမရှိ ဘာအစားအစာမှမရှိ သူတို့ အလှူငွေရတာ ဘယ်မှာထားနေလို့လဲ ငါတို့ပြောတာ ဒီလိုမျိုး အခုက တော်လှန်ရေး စစ်မှန်တဲ့တော်လှန်ရေးလူကနည်းတယ် လုပ်စားတာများတယ် အဲ့ဒါကြောင့်မလို့ ၄ နှစ် ၅ နှစ်ကျော် ဘာမှမထူးလာဘူးလေ ဒီတိုင်းပဲ အဟိုမှာသိမ်းပြပြီ ဟိုမှာသိမ်းပြပြီ ဒါပေမဲ့ ပြည်သူက ကောင်းကောင်းမွန်နေရလို့လား မနေရဘူးလေ ပြေးရတာပဲ လေယာဉ်လာနဲ့ပြေး လေယာဉ်လာနဲ့ပြေး ကလေးတွေလည်း ကျောင်းမနေရ ဘာတွေလဲ သူတို့စကား ဟို live ပေါ်မှာ သူတို့စကားပြောမယ်ဆို အာ ဒီလိုမျိုး ငါတို့လို့ရပြီ ဒီဘဟန် ငါတို့က 60 ရာခိုင်နှုန်းရနေပြီ ဘာတွေညာ ဘာကိုရနေလဲ ဘာလီကိုမှမရတဲ့အပြင် တော်တော်လေး စစ်ဆေးရတယ် သိလား သူတို့ပြောမယ် live ပေါ်ဆိုရင် နင်နားထောင်လိုက် အာ ဘာမဟာ မင်းအောင်လှိုင် ကျဆုံးနေပြီ မင်းအောင်လှိုင် ဘာဖြစ်တာလဲ ဘာဖြစ်တာလဲ အာ မင်းအောင်လှိုင် အာ ဘာဘာကြီးရေ ဘာတွေညာတွေ သိလား အေး ဟိုမှာ ဘာဘာကြီး အေးဆေးပဲ ငါတို့ပဲ စစ်ပါပါနဲ့လုပ်ရမယ် ကစားလို့မရဘူးလေ သူတို့က အခုက ကစားနေတာ သူတို့ရာသူ သူတို့အထင်သေးနေတာလေ အဲ့ဒါကြောင့်မလို့ ၅ နှစ်ကျော် ဘာတွေပေါ် ဘာလဲ ဘာတွေရနေလို့လဲ ဘာနေတိုးတက်နေလို့လဲ ဟမ် ဘာမှမတိုးတက်ဘူး လူလေလူညောင်ပဲ များလာတာ အဃိန့ၣ် တဲသုခဲကဲန့ၣ် ပှၤဟးလံၣ်အီၣ်လီၢ်တၢ်လဲလီၤ ပှၤကျၢၢ်သံကျၢၢ်ခီနီတဂၤဘၣ် ပှၤတူၢ်ဘၣ်တၢ်န့ၣ်လၢပှၤသုးမုၢ်သံၣ်ဘိ တူၢ်ဘၣ်တၢ်န့ၣ်လၢကမျၢၢ် အဃိန့ၣ် ပဟဲလီၤမၤလီၤ ပဟဲမၤဆါလီၤ ပဟဲမၤလီၤဆါမဲာ်သးန့ၣ်လၢတၢ်ဂ့ၢ်တရူၢ်န့ၣ်လီၤနီၤ ပမ့ၢ်ဘၣ်သးအိၣ်လၢပကစၢ်ကျိာ်ပအိၣ်သ့ ပအိၣ်လၢပဝဲဒၣ်သ့ပအိၣ်သ့ ပတၢ်ဖံးတၢ်မၤအိၣ် ဖံဖှီအိၣ် ပကါအိၣ် တၢ်အိၣ်ခဲလၢာ်ခဲဆ့ ပအိၣ်လၢအဲကိခိၣ် ပအိၣ်လၢ sofa ခိၣ် ပမံလၢမိၢ်ယၤခိၣ်လီၤ ပမ့ၢ်ဘၣ်သးအိၣ်ဘၣ်သးပအိၣ်သ့တကဲလၢၤဘၣ်လံ ပဘၣ်မၤလီၤဆါမဲာ်ပသးန့ၣ်လၢ တၢ်အၢတၢ်သီ တၢ်လံၣ်အီၣ်လီတၢ်ဒ်န့ၣ်အဃိန့ၣ်လီၤနီၤ အဃိန့ၣ် နၤလၢက့ၤကိးဂၤဒဲးလီၤ ဒီပုၢ်ဝဲၢ်သ့ၣ်